Okay, hello, hello ဂ့ၤကိးဂၤဒဲး, hello ဂ့ၤကိးဂၤဒဲးနီၤ. တနံၤညါအံၤန့ၣ်နီၤ လါ January 31 သီနီၤ, January အကတၢၢ် 1 သီနီၤ, 2021 မ့ၢ်ဝဲဒၣ် Sunday မုၢ်ဒဲး, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမုၢ်မ့ၢ်ပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီး sorry, တၢ်မနုၤဝဲနၤဒုး, အဝဲန့ၣ် တနံၤညါအံၤန့ၣ်နီၤ ယကွၢ်ဝဲဒၣ် အဝဲန့ၣ် documentary ဘၣ်ဃးဝဲဒၣ်ဒီး အံၣ်စရ့လးအထံကီၢ်အဝဲန့ၣ်တၢ်ဒုးမ့ၢ်နီၤ, အံၣ်စရ့လးတၢ်ဒုး 6 သီမ့ၢ်နီၤ, သုမ့ၢ်နၢ်ဟူဘူးန့ၣ်နီၤ, ဒီးယကွၢ်န့ၣ် အလီၤထုးန့ၢ်သးဒိၣ်မးနီၤ, ဒီးယဆိကမိၣ်သးယက share ဒီးသုမ့ၢ်နီၤ, ဘၣ်မနုၤဃိလဲၣ် တနံၤညါအံၤန့ၣ် ကဲဝဲဒၣ်နီၤ Karen Revolution ပှဲၤထီၣ်ဝဲဒၣ် 72 ဝီတဝီမ့ၢ်ဧါနီၤ, ပှၤကညီတၢ်ပၢၢ်ဆၢအမုၢ်နံၤပှဲၤထီၣ်ဝဲဒၣ် 72 ဝီတဝီနီၤ, အဃိသတးန့ၣ် ဆိကမိၣ်ကဟ့ၣ်ဂံၢ်ဟ့ၣ်ဘါလိာ်သးနီၤ, ဘၣ်ဆၣ်ဒီးနီၤ ယကွၢ်ဝဲဒၣ် video ခါန့ၣ် documentary အန့ၣ် လီၤတဝၢ်ဘျီဒ်န့ၣ်နီၤ, တၢ်ကစီၣ်ဟဲနုာ်ကျံကျံနီၤ, ယကွၢ်လီၤနီၤ, ပှၤ share န့ၢ်ယၤဝဲန့ၣ် တၢ်ကစီၣ်ဒီဒူၣ်နီၤ လၢ BBC ဧါ လၢကီၢ်ပယီၤတၢ်ကစီၣ်ဧါနီၤ, လၢပယီၤသုးဒၣ်ဝဲနီၤ, အဝဲသ့ၣ်ထီၣ်ဟံးန့ၢ်ကဒီး ဟံးန့ၢ်ဆူၣ်ဝဲဒၣ်တၢ်စိကမီၤမ့ၢ်နီၤ, အာဏာသိမ်းကဒီးမ့ၢ်နီၤ, အဃိသတးန့ၣ်နီၤ ပကလဲၤလၢတၢ်ကစီၣ်ကိၢ်ကိၢ်လၢၤလၢၤမ့ၢ်နီၤ, နာ်က့တချုးဒ်ပလဲၤဘၣ်န့ၣ်နီၤ, တနံၤညါအံၤန့ၣ် မ့ၢ်ဝဲဒၣ်နီၤ ပှၤကညီနီၤ Karen Revolution နီၤ, တၢ်ပၢၢ်ဆၢပှဲၤထီၣ်ဝဲဒၣ် 72 ဝီတဝီနီၤ, ဒီးပမ့ၢ်ကွၢ်ဝဲအံၤန့ၣ်နီၤ ပှၤကညီအတၢ်လဲၤကျဲဝဲအံၤန့ၣ်နီၤ တမ့ၢ်တၢ်လၢအညီဘၣ်နီၤ, ဒီးအိၣ်ဝဲဒၣ်ဒီးတၢ်သွံၣ်တၢ်စီၤနီၤ, ဒီးအဝဲန့ၣ်သးသမူတဖၣ်ဒါလိာ်သးမ့ၢ်နီၤ, ဒီးယနီၢ်ကစၢ်ဒၣ်ဝဲဒ်ယမ့ၢ်ပှၤတဂၤလၢအဒိၣ်ထီၣ်လၢကီၢ်ပယီၤဒီး မၤလိအါလၢကီၢ်ပယီၤကၠိန့ၣ်နီၤ, ဘၣ်ဃးဝဲဒၣ်လၢပှၤကညီတၢ်စံၣ်စိၤတဲစိၤန့ၣ်မ့ၢ်နီၤ, ယဟဲမၤလိဘၣ်လၢယဟဲလီၤလၢဒဲကဝီၤပူၤလီၤနီၤ, အဃိသတးန့ၣ် တဘျီတခီၣ်န့ၣ် ယစံးဘျုးဘၣ်ဝဲဒၣ်နီၤ ကစၢ်ယွၤလၢ ဒုးကဲထီၣ်ယၤဘၣ်ကီဘၣ်ခဲဖိတဂၤမ့ၢ်နီၤ, ဘၣ်မနုၤဃိလဲၣ် ယမ့ၢ်တလဲၤလၢဒဲကဝီၤပူၤဘၣ်န့ၣ် တမ့ၢ်လၢယကမၤလိဘၣ်ဝဲဒၣ် ပှၤကညီတၢ်စံၣ်စိၤလၢအလုၢ်အဒိၣ်ပှ့ၤဒိၣ်ဒံးတဖၣ်ဘၣ်နီၤ, ဒီးယမ့ၢ်တမၤလိဘၣ်ဘၣ်ဒီးနီၤ တမ့ၢ်လၢယကနၢ်ပၢၢ်ဝဲဒၣ်ပှၤကညီအတၢ်လဲၤနီၤ, အတၢ်ဒုးတၢ်လၢတၢ်တီတၢ်လိၤဒီးအဝဲန့ၣ် ပှၤကညီအဘူၣ်အတီၢ်အဂီၢ်ဘၣ်နီၤ, အဃိသတးန့ၣ် တဘျီတခီၣ်န့ၣ်မ့ၢ်နီၤ ပတၢ်အိၣ်မူန့ၣ်မ့ၢ်နီၤ တၢ်ကဲထီၣ်ဒီးပှၤန့ၣ်နီၤ ပဆိကမိၣ်လၢအအၢဘၣ်ဆၣ်ဒီးတမ့ၢ်အအၢဘၣ်, ပမ့ၢ်ကွၢ်က့ၤတဘိန့ၣ်နီၤ အဒိလီၤမ့ၢ်နီၤ, ယကဲထီၣ်ဘၣ်ကီဘၣ်ခဲတဂၤန့ၣ်နီၤ ယမၤလိဘၣ်တၢ်တပူၤညါနီၤ, ဘၣ်မနုၤဃိလဲၣ်လၢပယီၤကၠိန့ၣ်နီၤ ယမၤလိဘၣ်ဝဲဒၣ်လၢနီၤ ပယီၤအလံာ်န့ၣ် အဝဲသ့ၣ်ကွဲးဒၣ်လၢတၢ်လၢပှၤကညီသ့ၣ်န့ၣ် ကဲဝဲဒၣ် သူပုန် နီၤ, သူပုန် ပှၤပူထီၣ်လီထီၣ်တၢ်နီၤ, ဒီးအဝဲန့ၣ် ကီၢ်ခိၣ်ဘၣ်အူကၠံအမံၤန့ၣ် တနၢ်ဟူနီတဘျီဘၣ်နီၤ, ယဖျိကီၢ်ပယီၤကၠိအတီၤ 10 နီၤ, ဒီးအဝဲန့ၣ် ပှၤကညီသုးခိၣ်ကျၢၢ်နီၤ ဒိၣ်စိလၢအမံၤဒိၣ်နီၤ, အဝဲန့ၣ် ဘိၣ်မၠါစ့ၢ်ကီးနီၤ, ယထံၣ်ဘၣ်လီၤလၢအဂီၤလၢပှၤကွဲးဝဲပဲာ်အၢပဲာ်သီဝဲအဂ့ၢ်နီၤ, ကီၢ်ပယီၤနီၤ ပဒိၣ်န့ၣ် ဖဲန့ၣ်ဆၢကတီၢ်န့ၣ် သုးပဒိၣ်ပၢတၢ်မ့ၢ်နီၤ, အဝဲသ့ၣ်ထုးဝဲဒၣ်လၢအကစၢ် agenda နီၤ, တအဲၣ်ဒိးဝဲဒၣ်လၢပှၤကညီလၢထံလီၢ်ကီၢ်ပူၤန့ၣ် နၢ်ပၢၢ်ဝဲဒၣ်နီၤ တၢ်စံၣ်စိၤတဲစိၤဘၣ်, တအဲၣ်ဒိးဝဲဒၣ်လၢပှၤကညီလၢဟဲဝဲဒၣ် generation အသီဒ်သိးပဝဲသ့ၣ်ကသ့ၣ်ညါတၢ်စံၣ်စိၤတဲစိၤဘၣ်, အဝဲသ့ၣ်မၤလီၤဘၢဝဲမ့ၢ်နီၤ, အဃိသတးန့ၣ်တဘျီတခီၣ်နီၤ သုဒီပုၢ်ဝဲၢ်လၢအအိၣ်လၢကီၢ်ပယီၤပူၤသ့ၣ်တဖၣ် တဲပှၤကညီကျိာ်မ့ၢ်တဘၣ်နီၤ မ့ၢ်တနၢ်ပၢၢ်တၢ်စံၣ်စိၤဘၣ်န့ၣ်နီၤ တဘၣ်ပှံၢ်ထီၣ်အဝဲသ့ၣ်တဂ့ၤနီၤ, ကျဲးစၢးဒီးအဝဲန့ၣ် ဒုးနၢ်ပၢၢ်က့ၤအီၤ, ဘၣ်မနုၤဃိလဲၣ်နီၤ အဝဲသ့ၣ်ကဲဝဲဒၣ် ကလၤဝါကိးဝဲဒၣ်ဒ်လဲၣ် victim မ့ၢ်နီၤ, victim စံးတၢ်န့ၣ်နီၤ တၢ်လၢပှၤတဂၤလၢအတူၢ်ဘၣ်တၢ်, အဝဲသ့ၣ်တူၢ်ဘၣ်ဝဲဒၣ်ကီၢ်ပယီၤပဒိၣ်အတၢ်လံၣ်အီၣ်လီအီၣ်မ့ၢ်နီၤ, အဃိသတးန့ၣ်နီၤ ဘၣ်သ့ၣ်သ့ၣ်အဝဲသ့ၣ်မ့ၢ်တနၢ်ပၢၢ်သ့ၣ်တၢ်လဲၤခီဖျိဒီးတၢ်ထံၣ်မ့ၢ်တလီၤပလိာ်န့ၣ်နီၤ ပကဘၣ်အဝဲန့ၣ် နၢ်ပၢၢ်ဒီးပကဘၣ်ပျးန့ၢ်က့ၤအီၤမ့ၢ်နီၤ, အဝဲန့ၣ်တမံၤနီၤ, ဒ်သိးပှၤကညီဒၣ်ဝဲ တၢ်ဃူတၢ်ဖိးကအိၣ်ထီၣ်မ့ၢ်နီၤ, ဘၣ်မနုၤဃိလဲၣ် တၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ်နီၤ ပထံကီၢ်ဝဲအံၤတန့ၢ်ဘၣ်, ဒီးပမ့ၢ်ကွၢ်န့ၣ် အဘူးကတၢၢ်နီၤ ပယီၤသုးဒၣ်ဝဲနီၤ တၢ်မၤအၢမၤနးဝဲဒၣ်ပှၤကညီဖိဝဲအံၤန့ၣ် လၢဖုခီၣ်စိၤဒီးတုၤလၢခဲအံၤန့ၣ် တပတုာ်ဒံးဘၣ်နီၤ, ပထံၣ်ဝဲဒၣ်ဖိဒံဖိသၣ်ဃ့ၢ်မှံဟးဖျိးနီၤ ခီၣ်ဖံးတပၣ်ဘၣ်နီၤ, ဘၣ်ဝံတၢ်ဃၢမ့ၢ်နီၤ, အဃိသတးန့ၣ် ယကွၢ်နီၤ ယဆိကမိၣ်နီၤ ပဟဲအိၣ်လၢအမဲရကၤ ပဟဲအိၣ်လၢ Australia, Canada နီၤ, ပဖိသ့ၣ်တဖၣ်မၤဒီး iPad တဂၤတဖျၢၣ်နီၤ, မ့ၢ်တန့ၢ်ဘၣ် iPad ဟီၣ်နီၤ, အဝဲန့ၣ် ဒီးအဝဲန့ၣ် order ဘဲတၢ်ဆၢ နဒုး order ဘဲလံန့ၣ် order တမုာ်ဘၣ်နီၤ, အဃိသတးန့ၣ် တဘျီခီယတဲယဖိခွါမ့ၢ် နၤအံၤန့ၣ် ယကက့ၤမၢနထီၣ်ကၠိလၢဒဲကဝီၤပူၤနီၤ, နတသ့ၣ်ညါနၢ်ပၢၢ်တၢ်ဘၣ်, ဘၣ်မနုၤဃိလဲၣ်နီၤ, ပကွၢ်နီၤ ဖိဒံဖိသၣ်သ့ၣ်တဖၣ်နီၤ အဝဲန့ၣ်ဘၣ်ဃ့ၢ်မှံဟးဖျိးနီၤ, ဘၣ်ဝံတၢ်ဝံတၢ်ယိးလၢအဃၢနီၤ, ဟးလၢပှၢ်ကျါနီၤ, တၢ်ရှုးတၢ်မဲလၢာ်ခိၣ်လ့ကျါနီၤ, ခီဖံးတအိၣ်ဘၣ်နီၤ, မိၢ်ပၢ်ကွၢ်ထွဲတချုးဘၣ်, ဖိသၣ်သ့ၣ်တဖၣ်ဟီဒၣ်လဲာ် တၢ်တဟ့ၣ်ပျဲဘၣ်နီၤ. ဘၣ်မနုၤဃိလဲၣ်နီၤ, ဘၣ်ပျံၤဝဲဒၣ်ပယီၤဒီးတၢ်ဝဲအံၤတမ့ၢ်ကဲထီၣ်ခဲအံၤဘၣ်, ကဲထီၣ်လၢပျၢၤလၢကစၢၢ်လံၤလံၤ, လၢပတအိၣ်ဖျဲၣ်လံၤလံၤဒီးလၢပစိၤဒၣ်လဲာ်နီၤ, ပထံၣ်ဘၣ်ဒံးမ့ၢ်နီၤ. အဃိသတးန့ၣ် အဝဲအံၤန့ၣ် တၢ်ဆၢကတီၢ်ခဲအံၤန့ၣ် ပှၤကညီဖိန့ၣ် ကဘၣ်ဟူဒိၣ်န့ၢ်ဒံးအလီၢ် ဒီးအဂၤတမံၤန့ၣ်နီၤ, ကစၢ်ယွၤဆှၢပှၤန့ၣ် တမ့ၢ်တၢ်ကလီကလီဘၣ်နီၤ. ကစၢ်ယွၤဆှၢပှၤန့ၣ် အတၢ်ပညိၣ်အိၣ်ဝဲလီၤနီၤ. အဆှၢပှၤလၢဒဲကဝီၤပူၤ လၢပကနၢ်ပၢၢ်ဝဲဒၣ်ပှၤကညီအတၢ်စံၣ်စိၤ, ယမ့ၢ်တလဲၤအိၣ်ဘၣ်ဒဲကဝီၤ ယမ့ၢ်တထံၣ်ဘၣ်ပှၤကညီဖိနီၤ, အတၢ်အတူၢ်ဘၣ်ဘၣ်န့ၣ်နီၤ, ယတနၢ်ပၢၢ်ဘၣ်. ဒ်န့ၣ်အသိး ကစၢ်ယွၤဆှၢပှၤလၢထံဒိၣ်ကီၢ်လဲၢ်လၢပကမၤလိတၢ်ကအိၣ်ဒီးတၢ်ကူၣ်ဘၣ်ကူၣ်သ့လၢမနုၤအဂီၢ်လဲၣ်, လၢပကမၤစၢၤက့ၤပပှၤကလုာ်အဂီၢ်လီၤမ့ၢ်နီၤ. အဃိသတးန့ၣ် တနံၤညါအံၤန့ၣ်နီၤ, တၢ်ပၢၢ်ဆၢပှဲၤထီၣ်ဝဲဒၣ် 72 ဝီတဝီနီၤ, ဒီးပတအဲၣ်ဒိးလၢာ်လၢတၢ်ပၢၢ်ဆၢဝဲအံၤကဆဲးလဲၤဒံးဘၣ်. ဘၣ်မနုၤဃိပတအဲၣ်ဒိးလဲၣ်, တမ့ၢ်လၢပတအဲၣ်ဒိးဝဲဒၣ်လၢအဝဲန့ၣ် ပအိၣ်ဒီးပတၢ်ပၢၢ်ဆၢ, တၢ်လၢတၢ်ပၢၢ်ဆၢန့ၣ် ကဲတၢ်ဂဲၤလိာ်မ့ၢ်ဧါနီၤ. ဒီးပဂဲၤလိာ်န့ၣ် ခီဖျိလၢပပှၤထံဖိကီၢ်ဖိတူၢ်ဘၣ်တၢ်အဃိသတးန့ၣ် ပအဲၣ်ဒိးဝဲဒၣ်လၢအတၢ်တူၢ်ဘၣ်အံၤပတုာ်အဃိသတးန့ၣ် ပမ့ၢ်ဂဲၤထၢၣ် ဒီးပမ့ၢ်ပာ်ဃူပာ်ဖိးသးန့ၣ်နီၤ, အဝဲန့ၣ်ကီၢ်ခိၣ်ဘၣ်အူကၠံအတၢ်ကတိၤတဲဒ်လဲၣ်, တဘၣ်ပာ်လီၤနတၢ်စုကဝဲၤတဂ့ၤနီၤ. ဒီးတၢ်စုကဝဲၤလၢပျၢၤန့ၣ် ဘၣ်သ့ၣ်သ့ၣ် ပကဆိကမိၣ်လီၤအကဲဝဲဒၣ် ကျိဝၣ်အိၣ်တခါလီၤ. ဘၣ်ဆၣ်ဒီးခဲအံၤန့ၣ် တၢ်စုကဝဲၤအိၣ်ဒီးပှၤဒီဒူၣ်မနုၤလဲၣ်, တၢ်စုကဝဲၤလၢအမ့ၢ်တၢ်ကူၣ်ဘၣ်ကူၣ်သ့, တၢ်စုကဝဲၤလၢအမ့ၢ်ဝဲဒၣ် အဝဲန့ၣ် social media ရၤလီၤတၢ်ကစီၣ်, တၢ်စုကဝဲၤလၢအမ့ၢ်ဒၣ်ပာ်ဖျါထီၣ်ပကလုာ်နီၤ. အဃိသတးန့ၣ် ပတၢ်စုကဝဲၤအိၣ်ဒီးပှၤဒီဒူၣ်မ့ၢ်နီၤ, တဂၤလၢအလီၢ်အကျဲသနၢၣ်န့ၣ်နီၤ, ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသုနီၤ, တဘၣ်ပာ်လီၤတဂ့ၤနီၤ. ဒ်န့ၣ်အသိးပှၤတနီၤနီၤလၢတဖီၣ်ထီၣ်ဒံးအတၢ်စုကဝဲၤသ့ၣ်တဖၣ်နီၤ, ဖီၣ်ထီၣ်စ့ၢ်ကီးသုတၢ်စုကဝဲၤနီၤ, တၢ်လၢတၢ်သ့အိၣ်ဒီးသုန့ၣ်နီၤ, မၤလၢသုလီၢ်သုကျဲသုတနၢၣ်မ့ၢ်နီၤ. အဝဲန့ၣ်နီၤ ဒ်သိးပှၤလၢအအိၣ်လၢထံလီၢ်ကီၢ်ပူၤသ့ၣ်တဖၣ်အဂီၢ်နီၤ, ဒီးပဟဲဝဲဒၣ်လၢအံၤန့ၣ် ကဲစ့ၢ်ကီးဝဲဒၣ်လၢပမိၢ်ပၢ်ဖံဖုလၢပျၢၤတဖၣ် အတၢ်တူၢ်ဆါသးဒီးအတၢ်တူၢ်သံသးမ့ၢ်ဧါနီၤ. မ့တမ့ၢ်ဒ်န့ၣ်ဘၣ်န့ၣ်နီၤ, ပလီၤမုၢ်လီၤမၢ်ဖးယံာ်လံနီၤ, တဘၣ်တဲလၢပတုၤလၢအဝဲန့ၣ် ထံချၢကီၢ်ချၢတဂ့ၤမ့ၢ်နီၤ. အဃိသတးန့ၣ် ပကတဲတၢ်လဲၣ်, ပဒ့ၣ်ကမၣ်အိၣ်ဒံးမ့ၢ်နီၤ, ပဒ့ၣ်ကမၣ်အိၣ်လၢပကဘၣ်လီၤက့ၤနီၤ, တဘၣ်ဆိကမိၣ်လၢပဟဲအိၣ်ဖဲအံၤဒီး ပဖံးအီၣ်မၤလဲၤသးဘၣ်လီၤဘၣ်စးလံနီၤ, အဃိသတးန့ၣ် တလိၣ်ကိၢ်လၢၤတဂ့ၤ. လီၤဆီဒၣ်တၢ်လၢပှၤသးစၢ်မ့ၢ်နီၤ, ယသ့ၣ်ညါမိၢ်ပၢ်သူၣ်က့သးပှၢ်သ့ၣ်တဖၣ်အီၤဒ်န့ၣ် အဝဲသ့ၣ်ပတဲတၢ်လဲၣ်, တၢ်စဲဘူးအိၣ်အါတစဲးနီၤ, မ့မ့ၢ်သးစၢ်တနီၤလၢအဖိသၣ်သ့ၣ်ဟဲဒိၣ်ထီၣ်ဖဲအံၤန့ၣ်နီၤ တဘျီတခီၣ်န့ၣ် အဝဲသ့ၣ်တနၢ်ပၢၢ်လၢတၢ်တူၢ်ဘၣ်ဘၣ်နီၤ. အဃိသတးန့ၣ် မ့ၢ်သ့န့ၣ်မ့ၢ်နီၤ, ထံကီၢ်ကျဲမ့ၢ်အိးထီၣ်သးန့ၣ် က့ၤကိးလီၤလၢဒဲကဝီၤတဘျီဘျီ က့ၤပာ်အီၤ 2 လါ 3 လါဖဲန့ၣ်နီၤ, က့ၤကိးလီၤလၢကီၢ်ပယီၤနီၤ. ယဆိကမိၣ်ပာ်လၢယဖိန့ၣ် ယကက့ၤမၢထီၣ်ကၠိလၢဒဲကဝီၤတဘျီတခီၣ်က့ၤမ့ၢ်နီၤ. ဘၣ်မနုၤဃိလဲၣ်, မ့တမ့ၢ်အဝဲသ့ၣ်တနၢ်ပၢၢ်ဘၣ် မ့ၢ်တလဲၤခီဖျိ ခဲနီၤ. အဃိသတးန့ၣ် ပထံၣ်ဘၣ်စ့ၢ်ကီးဝဲဒၣ်လၢကလုာ်ဂၤနီၤ, ခိၣ်နၢ်နီၤ, ကတိၤဒိၣ်ဝဲဒၣ်နီၤ, ပှၤကညီ ကတိၤဒိၣ်ဝဲဒၣ်ပှၤကညီ အဝဲန့ၣ် တၢ်ပၢၢ်ဆၢမုၢ်နံၤဒီးအဝဲန့ၣ်ခိၣ်နၢ်နီၤ, လီၤဆီဒၣ်တၢ်ရခၢၣ်ဒၣ်ဝဲနီၤ, ခိၣ်နၢ် မုၢ်ကၢၢ်န့ၣ်ခီ ယကွၢ်တစဲးနီၤ, လၢ ဒီပုၢ်ဝဲၢ်သ့ၣ်တဖၣ် share ဝဲနီၤ. အိၣ်လၢအဝဲန့ၣ် သ့ၣ် text message ဒီဒူၣ်ဘၣ်က့ၤဃုဖးယံာ်ညါ, လၢ ထံၣ်လံ, ဘူးကထံၣ်လံ, ပှၤတဒူၣ်အံၤ text message အါတလၢ, အကဲဝဲဒၣ်ရခၢၣ်အဝဲန့ၣ် အသုးခိၣ်ကျၢၢ်တဂၤမ့ၢ်နီၤ, အဝဲတဲဝဲဒၣ်လၢနီၤ, လၢအဝဲန့ၣ် အဲကလံးဟးထီၣ်လၢကီၢ်ပယီၤဝံၤနီၤ, ဘၣ်သ့ၣ်သ့ၣ်သုကနၣ်ဘၣ်လံနီၤ, နာ်က့အဝဲတဲလၢပယီၤကျိာ်မ့ၢ်နီၤ, တဲဒၣ်လၢနီၤ အဲကလံးဟးထီၣ်လၢကီၢ်ပယီၤဝံၤအီၤဒ်န့ၣ်နီၤ, ပှၤလၢအဒုးသ့ၣ်ညါပှၤလၢတၢ်သဘျ့ဝဲအံၤန့ၣ် တမ့ၢ်ပှၤကိးဂၤဒဲးအဂီၢ်ဘၣ်နီၤ, မ့ၢ်ဒၣ်ထဲပှၤပယီၤဖိအဂီၢ်လီၤနီၤ, တမ့ၢ်ဝဲဒၣ်ကလုာ်ဒူၣ်ဖိအဂီၢ်ဘၣ်န့ၣ်နီၤ, မ့ၢ်ဝဲဒၣ်နီၤ ပှၤကညီနီၤ အကီၢ်ခိၣ်လၢအမ့ၢ်ဝဲဒၣ်နီၤ ကီၢ်ခိၣ်စီၤဘးအူကၠံနီၤ, အဃိသတးန့ၣ်တဲဒၣ်နီၤ, အဝဲမ့ၢ်ဒၣ်ပှၤအဆိကတၢၢ်တဂၤလၢအဒုးထံၣ်ဝဲဒၣ်နီၤ တိုင်းရင်းသားနီၤ ကလုာ်ဒူၣ်အဂၤသ့ၣ်တဖၣ်လၢနီၤ ကီၢ်ပယီၤတၢ်သဘျ့ဝဲအံၤန့ၣ် တမ့ၢ်တၢ်သဘျ့လၢပှၤကိးဂၤဒဲးအဂီၢ်ဘၣ်နီၤ, အဃိသတးန့ၣ်နီၤ အဝဲပာ်လီၤဒီးဝဲမူဝါဒနီၤ ကျဲမ့ၢ်နီၤ လၢအတၢ်ကတိၤအတၢ်တိာ်ဝဲန့ၣ်နီၤ, ဒီးတဲဝဲဒၣ်နီၤ ပှၤကညီဖိဒၣ်ဝဲနီၤ ကြၢးဟံးဃာ်ဝဲဒၣ်နီၤ ကျဲဝဲန့ၣ် ဒ်န့ၣ်အသိးနီၤ တဲဒၣ်ကလုာ်အဂၤစ့ၢ်ကီးလၢဘၣ်တၢ်ဆီၣ်တံၢ်မၤနၢၤအီၤသ့ၣ်တဖၣ်န့ၣ်နီၤ ကဘၣ်ကွၢ်လိဒီးကဘၣ်ပိာ်ထွဲဒၣ်နီၤ ပှၤကညီနီၤ အဝဲန့ၣ် KNU ဒီးအဝဲန့ၣ်အတၢ်ကရၢကရိဒၣ်ဝဲနီၤ အဝဲကတိၤဒိၣ်ဝဲဒီးအဝဲန့ၣ် ကတိၤဒုးသ့ၣ်နီၣ်စ့ၢ်ကီးပှၤမ့ၢ်နီၤ အဝဲန့ၣ်တခါမ့ၢ်နီၤ, ဒီးဘၣ်သ့ၣ်သ့ၣ်နီၤ ယသ့ၣ်ညါလၢတၢ်ဟူးတၢ်ဂဲၤအဂၤနီၤ လၢအဝဲန့ၣ်တၢ်ပၢၢ်ဆၢမုၢ်နံၤကအိၣ်နီၤ ဘၣ်ဆၣ်ဒီး ယ cover တလၢာ်ခဲလၢာ်ခဲဆ့ဘၣ်နီၤ, ဘၣ်ဆၣ်ဒီးနီၤ မ့ၢ်ဒၣ်မုၢ်နံၤတနံၤလၢပကဘၣ်သ့ၣ်နီၣ်ထီၣ်က့ၤဒၣ်ပတၢ်စံၣ်စိၤ, ဒီးတ တကးဒံးဘၣ်နီၤ ပကဘၣ်ဟ့ၣ်ခီဟ့ၣ်နီၤလီၤဝဲဒၣ်တၢ်စံၣ်စိၤဝဲအံၤလၢနီၤ ပဖိပလံၤခါဆူညါစ့ၢ်ကီးန့ၣ်လီၤနီၤ. အဝဲအံၤန့ၣ်မ့ၢ်ဝဲဒၣ်ကညီနီၤ တၢ်ပၢၢ်ဆၢ revolution ပှဲၤထီၣ်ဝဲဒၣ်နီၤ 72 ဝီနီၤ ပတအဲၣ်ဒိးလၢပပှၤကလုာ်စဲးကွၢ်ဆၢၣ်မဲာ်ဒံးတၢ်ဆူညါဘၣ်အဃိသတးန့ၣ်နီၤ ပကဘၣ်ဂဲၤဆၢထၢၣ် ဒီးအဝဲန့ၣ်ပာ်ဃူပာ်ဖိးသးနီၤ. ဒီးပကလဲၤဒၣ်ဆူညါတခါနီၤ ဆူညါတခါန့ၣ် ဒ်သုနၢ်ဟူအသိးလီၤနီၤ ယဆိကမိၣ်သုနၢ်ဟူကိးဂၤဒဲးဃၣ်ဃၣ်လီၤနီၤ. ပယီၤသုးဒၣ်ဝဲနီၤ ထီၣ်ဟံးန့ၢ်ကဒီးတၢ်စိကမီၤနီၤ အာဏာသိမ်းကဒီးနီၤ ဒီးကဲထီၣ်သးလၢ ရှစ်လေးလုံး တဘျီနီၤ ရှစ်လေးလုံး တဘျီန့ၣ်နီၤ NLD စ့ၢ်ကီး အဝဲသ့ၣ်နၢၤဝဲဒၣ်တၢ်ဃုထၢ ဒီးအဝဲန့ၣ်သုးသ့ၣ်တဖၣ်နီၤ ဟံးန့ၢ်ဆူၣ်ဝဲဒၣ် အာဏာ နီၤ တၢ်စိကမီၤနီၤ ဒီးအဝဲသ့ၣ်ပၢန့ၢ်ဆူၣ်ဒၣ်တုၤလီၤလၢ 2010 ညါနီၤ ကီၢ်ပယီၤဒီတဘ့ၣ်န့ၣ်နီၤ ဟးဂူာ်ဟးဂီၤနီၤ ဖှီၣ်လီၤယာ်လီၤနီၤ လၢအဝဲန့ၣ်ဟီၣ်ခိၣ်ချၢန့ၣ်နီၤ ကီၢ်ပယီၤန့ၣ်နီၤ ပှၤလၢအတသ့ၣ်ညါထံကီၢ်လၢအမံၤကီၢ်ပယီၤဘၣ်န့ၣ် အိၣ်ဂီၤမုၢ်ဂီၤပၤနီၤ ကီၢ်ပယီၤန့ၣ်ဖှီၣ်လီၤတုၤဒၣ်လဲာ်လၢထဲန့ၣ်ပတီၢ်ညါနီၤ ဒီး တုၤလီၤလၢ 2000 အဝဲန့ၣ် 11 တၢ်ဃုထၢဖဲန့ၣ်အီၤဒ်န့ၣ်နီၤ ကီၢ်ပယီၤဒၣ်နီၤ အဝဲန့ၣ်သုးသ့ၣ်တဖၣ်န့ၣ်နီၤ တဲဒၣ်လၢပကဟ့ၣ်က့ၤတၢ်စိကမီၤလၢအဝဲန့ၣ် ပှၤကမျၢၢ်အစုပူၤနီၤ ဒီးဒုးအိၣ်ထီၣ်ဒၣ်ဒ်သိး democracy လမ်းစဉ် မ့ၢ်နီၤ democracy အကျဲသနူဒီးမၤဝဲဒၣ်တၢ်ဃုထၢသ့ၣ်မတၤသ့ၣ်နီၤ ဘၣ်ဆၣ်ဒီးနီၤ အဝဲန့ၣ် အဝဲသ့ၣ်န့ၣ်နီၤ ပာ်တ့ၢ်ဃာ်ဝဲဒၣ်ထွံၣ်ခိၣ်တြဲၤသ့ၣ်တဖၣ်နီၤ ပှၤလၢအန့ၢ်ဝဲဒၣ်တၢ်စိတၢ်ကမီၤသ့ၣ်တဖၣ်နီၤ အပာ်လီၤဝဲဒၣ်နီၤ သုးတၢ်လီၢ် 25% န့ၣ် ကဘၣ်မ့ၢ်ဝဲဒၣ် parliament တၢ်လီၢ်မ့ၢ်နီၤ အဝဲန့ၣ် Congress ပူၤတၢ်လီၢ် 25% န့ၣ် ကဘၣ်မ့ၢ်ဝဲဒၣ်သုးအဂီၢ် ဒီးအဂၤတမံၤန့ၣ်နီၤ ပှၤလၢအက့ၤဒိဃုထၢသးလၢ SPDC သ့ၣ်တဖၣ်န့ၣ်နီၤ အကဲဝဲဒၣ်သုးလၢအဘ့ၣ်လီၤကွံာ်ဝဲဒၣ် အဝဲန့ၣ်အ uniform ဒီးက့ၤ ပတဲတၢ်လၢက့ၤပျိလဲအသးဒ်သိးအဝဲန့ၣ် ပှၤထံဖိကီၢ်ဖိဒီးက့ၤနုာ်လီၤတၢ်ဃုထၢအဃိသတးန့ၣ် အကဲလီၤသုးလီၤနီၤ အိၣ်ဒၣ်လီၤလၢအဘ့ၣ်လီၤဝဲဒၣ် အဝဲန့ၣ်အ uniform တခါလီၤနီၤ အဃိသတးန့ၣ်နီၤ အဝဲသ့ၣ်တဖၣ်န့ၣ် တမ့ၢ်လၢအအဲၣ်ဒိးဟ့ၣ်ဝဲဒၣ်တၢ်စိတၢ်ကမီၤလၢအဝဲန့ၣ်ထံဖိကီၢ်ဖိအစုပူၤနီတဘျီဘၣ်နီၤ. ဘၣ်မနုၤဃိလဲၣ် အဝဲသ့ၣ်ပာ်လီၤပာ်စၢၤဝဲမူနီၤလံနီၤ. အဃိသတးန့ၣ် ပယီၤဒူၣ်အံၤန့ၣ်နီၤ ပနာ်အီၤတသ့နီတဘျီဘၣ်နီၤ. အဃိသတးန့ၣ် တၢ်ဃုထၢနီၤ လၢ 2000 အဝဲန့ၣ် 11 တၢ်ဃုထၢနီၤ ဖဲန့ၣ်စ့ၢ်ကီးနီၤ တၢ်တဲအအိၣ်နီၤ အဝဲသ့ၣ်တဲဒၣ်လၢ မဲလိမ်လဲၤမူနီၤ. ဒီးလၢတဘျီညါအံၤစ့ၢ်ကီးအိၣ်နီၤ ဒီးပတ pay attention ပသ့ၣ်ဘၣ်. ဘၣ်မနုၤဃိလဲၣ်နီၤ ပ pay attention လၢပှၤကညီတၢ်ကစီၣ်လၢထံလီၢ်ကီၢ်ပူၤနီၤ ပယီၤလဲၤဒုးပှၤကညီလီၤနီၤ. မ့မ့ၢ်ပယီၤပဒိၣ်အီၤဒ်န့ၣ်နီၤ ပသ့ၣ်သ့ၣ်ပတ pay attention ထဲန့ၣ်ဘၣ်နီၤ. ဘၣ်ဆၣ်ဒီးနီၤ တဲခံသၢတၢ်ပြုထီၣ်ဒီးတၢ်ကစီၣ်တနံၤညါအံၤန့ၣ်နီၤ ခိၣ်တီန့ၣ်ကွဲးဒၣ်နီၤ Myanmar leader Aung San Suu Kyi နီၤ ပယီၤအခိၣ်နီၤ Aung San Suu Kyi, others detained by military ဒီးအဂၤသ့ၣ်တဖၣ်န့ၣ်နီၤ ဘၣ်တၢ်ဒုးဃာ်အီၤလၢနီၤ military နီၤ သုးနီၤ. ဒီးတၢ်ကစီၣ်န့ၣ်နီၤ ပာ်ဖျါထီၣ်ဝဲဒၣ်နီၤ Myanmar de facto leader နီၤ ကီၢ်ပယီၤ de facto leader လၢအမ့ၢ်ဒၣ် Aung San Suu Kyi ဒီးအဝဲန့ၣ် အဝဲအ party member အဂၤသ့ၣ်တဖၣ်န့ၣ်နီၤ Monday နီၤ တနံၤညါအံၤန့ၣ်နီၤ တဲဒၣ်တၢ်ဒုးဃာ်အီၤနီၤ. ဒီး Aung San Suu Kyi ဒီးအကိတိာ်ခိၣ်ကျၢၢ်ဝင်းမြင့်နီၤ တဲဒၣ်တၢ်က့ၤစိာ်အီၤလၢတနံၤညါအံၤဂီၤခီဂီၤဂီၤနီၤ. တနံၤညါအံၤတမ့ၢ်ဘၣ် Monday ဘၣ်ဆၣ်ဒီးလၢအဝဲသ့ၣ်ဒၣ်န့ၣ် Monday လံမ့ၢ်နီၤ ပတၢ်န့ၣ် Sunday အဃိသတးန့ၣ် ကဲလၢတနံၤညါ Monday ဂီၤဂီၤန့ၣ်နီၤ တဲဝဲဒၣ်လၢ တၢ်က့ၤစိာ်အီၤနီၤ တၢ်က့ၤဖီၣ်မ့ၢ်နီၤ. ဘျီဒ်န့ၣ်နီၤ အဝဲန့ၣ် the spokesman နီၤ ပှၤလၢအကတိၤတၢ်လၢအမ့ၢ်ဒၣ် မျိုးညို့နီၤ မျိုးညို့အီၤဒ်န့ၣ်နီၤ မ့ၢ်ဝဲဒၣ် spokesperson လၢ party ဖဲလဲၣ်ခါအဂီၢ်ဒ်တသ့ၣ်ညါဘၣ် ဘၣ်ဆၣ်ဒီးတဲဒၣ် I want to tell you our people not to respond rashly and I want them to act according to the law နီၤ. တဲဒၣ်လၢတဘၣ် respond လၢချ့ဒူချ့ဒူတဂ့ၤ, ဒီးယအဲၣ်ဒိးဝဲဒၣ်လၢနမၤပိာ်ထွဲတၢ်ဘျၢ, အတမၤပိာ်ထွဲတၢ်ဘျၢဘၣ်, အဲၣ်ဒိးလၢပှၤကမၤပိာ်ထွဲတၢ်ဘျၢနီၤ. အဃိသတးန့ၣ် ထွံၣ်မဲာ်က့ၣ်န့ၣ် ဘျၢတသ့ဘၣ်နီၤ. ဒီးတဲဝဲဒၣ် as far as we know, all the important people have been arrested by the Burmese military နီၤ. တဲဝဲဒၣ် ဒ်ပသ့ၣ်ညါအသိးခဲကနံၣ်အံၤန့ၣ်နီၤ ပှၤလၢအဝဲန့ၣ်အရ့ဒိၣ်သ့ၣ်တဖၣ်နီၤ ဘၣ်တၢ်က့ၤဖီၣ်အီၤလၢနီၤ ပယီၤသုးနီၤ. အဝဲတဲဒၣ်ဒ်န့ၣ် တဲဒၣ် so now we can say it is coup d'etat နီၤ. အတဲဒၣ်အဃိသတးန့ၣ်နီၤ ပကိးဝဲဒၣ်လၢ အာဏာသိမ်း နီၤ, တၢ်ထုးဟံးန့ၢ်ဆူၣ်ဝဲဒၣ်နီၤ တၢ်စိကမီၤန့ၣ်သ့လံနီၤ. ဒီးတဲဒၣ် in နေပြည်တော် နီၤ, လၢ နေပြည်တော် န့ၣ်နီၤ အောင်ဆန်းစုကြည် ဒီး President နီၤ ဝင်းမြင့် နီၤ has been arrested နီၤ, လၢအဝဲသ့ၣ်ဘၣ်တၢ်ဖီၣ်အီၤ အောင်ဆန်းစုကြည် ဒီးအဝဲန့ၣ် President လၢအမ့ၢ်ဒၣ် ဝင်းမြင့် နီၤ. အောင်ဆန်းစုကြည် န့ၣ် အကဲဒၣ် counselor မ့ၢ်နီၤ, အကြံပေး မ့ၢ်နီၤ, အဝဲန့ၣ်လၢအခိၣ်နာ်က့ အကဲ အကြံပေး, မ့မ့ၢ် ဝင်းမြင့် အီၤဒ်န့ၣ် အကဲဒၣ် President နီၤ. အဃိသတးန့ၣ် ပှၤခံဂၤန့ၣ် ဘၣ်တၢ်ဖီၣ်အီၤ ဒီးတဲဒၣ် but we are not sure about members of parliaments in municipality compound but we can assume that they have been arrested too နီၤ. အဃိသတးန့ၣ် ပှၤလၢအမၤသကိးလၢအဝဲန့ၣ် ပတဲတၢ်လဲၣ် အ Congress ပူၤအီၤဒ်န့ၣ်နီၤ တၢ်တသ့ၣ်ညါလီၤတံၢ်ဘၣ် ဘၣ်ဆၣ်ဒီးနီၤ အဝဲသ့ၣ်တဲလၢ ဘၣ်သ့ၣ်သ့ၣ်တၢ်ဖီၣ်အဝဲသ့ၣ်စ့ၢ်ကီးနီၤ. ဒီးအတဲဝဲဒၣ်တၢ်ဘိးဘၣ်ရၤလီၤဝဲအံၤန့ၣ်နီၤ ပိာ်ထွဲထီၣ်ဝဲဒၣ်အခံနီၤ လၢအပူၤကွံာ်နီၤ တစှၤသီဘၣ်န့ၣ်နီၤ ပယီၤသုးဒၣ်ဝဲန့ၣ် အဝဲသ့ၣ်တဲဝဲဒၣ်လၢနီၤ တမ့ၢ်လၢအကသ့ဝဲဒၣ်အနၢ်ဘၣ်နီၤ အကမၤပိာ်ထွဲဒၣ်ထံကီၢ်ဝဲန့ၣ် constitution မ့ၢ်နီၤ သဲစးတၢ်ဘျၢသ့ၣ်မတၤသ့ၣ်နီၤ. အဃိသတးန့ၣ်နီၤ ပယီၤဒ်န့ၣ်နီၤ တနံၣ်ညါအံၤတၢ်ဃုထၢန့ၣ်နီၤ အောင်ဆန်းစုကြည် အပၣ်တံၣ်လၢအမ့ၢ်ဒၣ် NLD အဝဲသ့ၣ်နၢၤတၢ်ဒီးအဝဲသ့ၣ်ဖှဲးဝဲဒၣ်နီၤ ဖှဲးစံးထီၣ်ဝဲဒၣ်နီၤ တ့ထီၣ်ဝဲဒၣ်ကရၢကရိထီၣ်ဒီး ဒုးအိၣ်ထီၣ်ဝဲဒၣ်ပဒိၣ်ဒၣ်ဝဲနီၤ ဒ်သိးအဒိလီၤမ့ၢ်နီၤ အမဲရကၤဖဲအံၤ အဒိ ကီၢ်ခိၣ်မ့ၢ်ထီၣ်တဂၤန့ၣ် အဝဲသ့ၣ်အိၣ်ဒီး cabinet ကန့ၣ်မ့ၢ်နီၤ ဒီးအဝဲသ့ၣ် အဝဲဖှဲးစံးထီၣ်ဝဲဒၣ် ဒီးပာ်လီၤဝဲဒၣ်လၢနီၤ February 1 သီန့ၣ် အဝဲသ့ၣ်ကပာ်ဖျါထီၣ်အသးလၢကမျၢၢ်မဲာ်ညါ ဒ်သိးကကတိၤလီၤတၢ်မ့ၢ်နီၤ. ဘၣ်ဆၣ်ဒီး February 1 သီ အဝဲန့ၣ် ထီၣ်လံအကီၢ်ပယီၤန့ၣ် ခဲခဲအံၤန့ၣ် February 1 သီ ဘၣ်မနုၤဃိလဲၣ် ပအိၣ်လၢကီၢ်မုၢ်နံၤန့ၣ် January 31 သီမ့ၢ်နီၤ. အဃိသတးန့ၣ်နီၤ တၢ်ဖီၣ်အဝဲသ့ၣ် တၢ်ဒုးဃာ်အဝဲသ့ၣ်နီၤ ဒီးအဝဲန့ၣ် လၢအပူၤကွံာ် Wednesday န့ၣ်ဟီဒ်န့ၣ်နီၤ Myanmar military commander in chief နီၤ အဝဲန့ၣ်အသုးခိၣ်ကျၢၢ်ဒိၣ်စိလၢအမ့ၢ်ဝဲဒၣ် Senior General Min Aung Hlaing နီၤ Min Aung Hlaing အီၤဒ်န့ၣ် အဝဲတဲဝဲဒၣ်နီၤ senior officer that the constitution အတဲဝဲဒၣ်လၢနီၤ အတဲပျဲဝဲဒၣ်ဒ်သိး အဝဲန့ၣ်ခိၣ်နၢ်သ့ၣ်တဖၣ်နီၤ တဲဝဲဒၣ်လၢအဝဲန့ၣ်သဲစးခိၣ်သ့ၣ်န့ၣ်နီၤ အပာ်ဝဲဒၣ်နီၤ တၢ်ဟံးန့ၢ်ဆူၣ်တၢ်ဆိကမိၣ်လၢအမ့ၢ်ဝဲဒၣ်တၢ်လၢအတဖိးသဲစးဘၣ်နီၤ. ဘၣ်ဆၣ်ဒီးနီၤ တဲဝဲဒၣ်လၢနီၤ တဲဝဲဒၣ်လၢတၢ်ဘျၢဝဲအံၤ တၢ်မ့ၢ်တသူအီၤဘၣ်လီၤဘၣ်စးဘၣ်ဒီး အဝဲသ့ၣ်ဟံးန့ၢ်ဝဲဒၣ်တၢ်ဆိကမိၣ်သ့နီၤ. အဃိသတးန့ၣ် ပှၤတဒူၣ်အံၤန့ၣ် အပျ့ၤန့ၣ်အိၣ် ပတဲတၢ်လဲၣ်ခံဘိဧါနီၤ အခိၣ်အခံဖဲလဲၣ်တသ့ၣ်ညါဘၣ်နီၤ အခိၣ်န့ၣ်အဝဲအခံန့ၣ်အဝဲနီၤ အဃိသတးန့ၣ် အတဲပယီၤန့ၣ် နယီၢ်ဘၣ်အ့ၣ်အီၤဒီးအဆိၣ်နၤ ယီၢ်ဘၣ်န့ၣ်အ့ၣ်ဒီးအဆိၣ်နၤ ကမ့ၢ်တၢ်ကအံၤနီၤ အဃိသတးန့ၣ် ဒီးတဲဝဲဒၣ်လၢအပူၤကွံာ်တနွံန့ၣ်နီၤ အဝဲန့ၣ်သုးဒၣ်ဝဲနီၤ အဝဲသ့ၣ်န့ၣ်နီၤ ရၤလီၤဝဲဒၣ်နီၤ အသုးသ့ၣ်လၢအဝဲန့ၣ် ကီၢ်ပယီၤပူၤတၢ်လီၢ်တကုမ့ၢ်နီၤ ဒီး tank ကါသ့ၣ်မတၤသ့ၣ်မ့ၢ်နီၤ ကါ tank သ့ၣ်နီၤ လၢ capital city မ့ၢ်နီၤ အဃိသတးန့ၣ်မ့ၢ်နီၤ တဲဝဲန့ၣ် မၤပျံၤမၤဖုးတၢ်မ့ၢ်နီၤ ဒီးအဝဲန့ၣ် BBC တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ လၢကျဲမုၢ်ခိၣ်န့ၣ်နီၤ သုးသ့ၣ်တဖၣ်န့ၣ်နီၤ အိၣ်ဝဲဒၣ်လၢ capital city နီၤ လၢအမ့ၢ်ဒၣ် နေပြည်တော် နီၤ ဝ့ၢ်တကူၣ်တမ့ၢ်လၢ capital ဘၣ်နီၤ ဝ့ၢ်တကူၣ်န့ၣ် တကဲလၢၤဝဲဒၣ်ကီၢ်ပယီၤအဝ့ၢ်ခိၣ်ဘၣ် ကဲဝဲဒၣ်လၢ အဝဲသ့ၣ်က့ၤတ့ထီၣ်ဝဲဒၣ် နေပြည်တော် ဖဲန့ၣ်နီၤ နေပြည်တော် ဖဲန့ၣ် တ့ထီၣ်လၢ တ့ထီၣ်ခါန့ၣ် ပအိၣ်လၢအဝဲန့ၣ် camp ပူၤဒ်လီၤနီၤ ဘၣ်ဆၣ်ဒီးကလၤဝါသ့ၣ်လဲၤဒိတၢ်ဂီၤဖဲန့ၣ် တဲဝဲဒၣ်လၢနီၤ မၤ documentary တဲဝဲဒၣ်လၢ Myanmar Ghost City နီၤ ပယီၤဒၣ်ဝဲဘျၢလီၤဝဲဒၣ်စ့လၢ billion လၢကတ့ထီၣ်ဝဲဒၣ်ဝ့ၢ်တဖျၢၣ်န့ၣ်နီၤ ပယီၤဝဲန့ၣ်သုးပဒိၣ်ဒၣ်ဝဲနီၤ ဒီးဝ့ၢ်တဖျၢၣ်န့ၣ် တဲဝဲဒၣ်ကါကျဲန့ၣ် တ့ဝဲဒၣ်ပှဲၤဘိလဲၣ် ကါကျဲန့ၣ် အဘိ 10 ညါနီၤ ဒ်သိးနအိၣ်လၢဝ့ၢ်ဖးဒိၣ်ကါလဲၤက့ၤယၤ တဲဒၣ်ဒီနၣ်ရံၣ်မးန့ၣ် နထံၣ်ကါတခိၣ်မးန့ၣ် နသ့ၣ်ညါဘၣ်နီၤ အဃိသတးန့ၣ် အဝဲန့ၣ် လၢ နေပြည်တော် ဖဲန့ၣ်မ့ၢ်နီၤ တဲဒၣ်သုးဝဲဒၣ်အိၣ်အါမးနီၤ ဒီးကီၢ်ပယီၤဝဲန့ၣ်နီၤ ကဲဝဲဒၣ် British colony နီၤ အဲကလံး colony တုၤလီၤဝဲဒၣ်လၢ 1948 ဖဲန့ၣ် ဒီးဘၣ်တၢ်ပၢအီၤလၢနီၤ dictator နီၤ သုးမီၤစိရိၤနီၤ စးထီၣ်ဝဲဒၣ်လၢ 1962 တုၤဝဲဒၣ်လၢ 2010 ဖဲန့ၣ်နီၤ အဃိသတးန့ၣ် အီၣ်လၢအီၣ်ကၠီတၢ်လံနီၤ မၤဟးဂီၤကီၢ်ပယီၤတဘ့ၣ်န့ၣ်နီၤ ဘျီဒ်န့ၣ်နီၤ လၢ 1988 ဖဲန့ၣ်အီၤဒ်န့ၣ်နီၤ uprising မ့ၢ်နီၤ တၢ်ပြူထီၣ်နီၤ လၢအဝဲန့ၣ် ပကတဲတၢ်လဲၣ် ရှစ်လေးလုံး တၢ်ဂ့ၢ်နီၤ National League for Democracy NLD Party ဒီးအဝဲသ့ၣ်နၢၤဝဲဒၣ်တၢ်ဖဲန့ၣ် landslide မ့ၢ်နီၤ နၢၤဝဲဒၣ်တၢ်နီၤ န့ၢ်ဘၣ်ဝဲဒၣ်အဝဲန့ၣ်တၢ်ဖးန့ၣ် အါကတၢၢ်လီၤမ့ၢ်နီၤ လီၤဘီလီၤမုၢ်လီၤနီၤ ဘၣ်ဆၣ်ဒီးနီၤ အဝဲန့ၣ် dictatorship နီၤ သုးမီၤစိရိၤတဖၣ်နီၤ အဝဲန့ၣ်ဖီၣ်ဒၢဃာ်အီၤနီၤ အောင်ဆန်းစုကြည် လၢအမ့ၢ်ဝဲဒၣ်နီၤ ပယီၤအဝဲန့ၣ် သုးခိၣ်ကျၢၢ် General အောင်ဆန်း နီၤ အဝဲန့ၣ်အဖိမုၣ်နီၤ ဒီး အောင်ဆန်း န့ၣ် ပယီၤပာ်အီၤဒ်အမ့ၢ်ဝဲဒၣ် အဝဲန့ၣ် ပှၤဒူပှၤဃိတဂၤနီၤ ဒီးပအိၣ်လၢကီၢ်ပယီၤခါစ့ၢ်ကီးနီၤ လၢပထီၣ်ပယီၤကၠိဒီး ပှၤထၢနုာ်န့ၢ်ပှၤကၢ်န့ၣ်လၢပသွံၣ်ပူၤဒီး ပဆိကမိၣ်ဝဲကဲပှၤဒူပှၤဃိဝဲန့ၣ်နီၤ ဒီးပှၤသိၣ်လိပှၤဒ်န့ၣ်နီၤ ဒီး အောင်ဆန်း န့ၣ် ဘၣ်တၢ်မၤသံအီၤလၢ 1947 ဖဲန့ၣ်မ့ၢ်နီၤ တချုးဒ်လၢကီၢ်ပယီၤန့ၢ်ဒံးတၢ်သဘျ့ဘၣ်န့ၣ် အဝဲသံနီၤ ဒီးအဝဲန့ၣ် NLD party ဒီးဝဲ အဝဲသ့ၣ်နၢၤတၢ် ဘၣ်ဆၣ်ဒီးနီၤ အဝဲန့ၣ် အဝဲန့ၣ်သုးနီၤ ဒီးအဝဲဟံးန့ၢ်ဆူၣ်တၢ်စိကမီၤ ဒီးဖီၣ်ဒၢဃာ်ဝဲဒၣ် အောင်ဆန်းစုကြည် နီၤ, ဒီးတၢ်ဖၢနုာ်အီၤလၢ house arrest မ့ၢ်နီၤ, တၢ်ဒၢဃာ်အီၤလၢဟံၣ်ပူၤကၢ်န့ၣ်နီၤ, ဒီးအဝဲန့ၣ်နီၤ အောင်ဆန်းစုကြည် န့ၣ်နီၤ လၢ 1900 ဆံးအါလဲၣ်န့ၣ် 1991 နီၤ အဝဲန့ၣ်အိၣ်ဝဲဒၣ်လၢ house arrest န့ၣ်နီၤ အဝဲဒိးန့ၢ်ဘၣ်ဒၣ် Nobel Peace Prize နီၤ ဟီၣ်ခိၣ်ဒီဘ့ၣ်နီၤ တၢ်မၤလၤကပီၤဖးဒိၣ်လၢအမ့ၢ်ဝဲဒၣ်နီၤ ပှၤမၤတၢ်မုာ်တၢ်ခုၣ်တဂၤမ့ၢ်နီၤ, ဒီးလၢ 2010 ဖဲန့ၣ်န့ၣ်နီၤ ဗိုလ်ချုပ်မှူးကြီး သန်းရွှေ မ့ၢ်နီၤ ပယီၤအသုးခိၣ်ဒိၣ်စိ သန်းရွှေ အဝဲဘိးဘၣ်ရၤလီၤဝဲဒၣ်လၢနီၤ ကဟ့ၣ်လီၤက့ၤဝဲဒၣ်ထံကီၢ်လၢနီၤ ထံဖိကီၢ်ဖိအစုပူၤနီၤ, ဒီး အဝဲပျၢ်လီၤကွံာ်ဝဲဒၣ်နီၤ ပှၤလၢအဖီၣ်ဃာ်ဝဲနီၤ ဒ်သိး political prisoner နီၤ ပှၤလၢအဖီၣ်ဃာ်ဝဲလၢထံရူၢ်ကီၢ်သဲးအဃိသ့ၣ်တဖၣ်နီၤ, ဒီးပှၤလၢအဒုးအိၣ်ထီၣ်ထံကီၢ်တၢ်သိၣ်တၢ်သီတၢ်ဘျၢသ့ၣ်တဖၣ်လၢအမ့ၢ်ဒၣ် NLD party ဖိတဖၣ်နီၤ, ဒ်န့ၣ်အသိးနီၤ ပျၢ်လီၤစ့ၢ်ကီးဝဲဒၣ် အောင်ဆန်းစုကြည် နီၤ လၢ 2012 န့ၣ် ဘၣ်တၢ်ဃုထၢထီၣ်အီၤနီၤ, လၢတၢ်ဃုထၢန့ၣ် ဘၣ်တၢ်ဃုထၢထီၣ်အီၤ ဒီးလၢခံန့ၣ် အဝဲကဲထီၣ်ဝဲဒၣ် State Council of Myanmar နီၤ, ကီၢ်ပယီၤအဝဲန့ၣ် ကီၢ်ပယီၤအ State Councillor မ့ၢ်နီၤ, ဒီး အောင်ဆန်းစုကြည် န့ၣ်နီၤ အဝဲမ့ၢ်ပှၤတဂၤလၢအမံၤဟူသၣ်ဖျါဒိၣ်မးလၢနီၤ Myanmar Buddhist majority နီၤ လၢကီၢ်ပယီၤအဝဲန့ၣ် လီၤဆီဒၣ်တၢ်ပှၤဗုဒ္ဓသ့ၣ်တဖၣ်နီၤ, အဝဲသ့ၣ်ထံၣ်ဝဲဒၣ်အီၤဒ်အမ့ၢ်ဝဲဒၣ်နီၤ ပှၤတဂၤလၢအကဲဝဲဒၣ် ဗိုလ်ချုပ်အောင်ဆန်း အဖိမုၣ်မ့ၢ်နီၤ, ပှၤဒူပှၤဃိၤအဖိမုၣ်က့ဒီး မ့ၢ်ပှၤတဂၤလၢအဟ့ၣ်လီၤသးလၢထံကီၢ်အဂီၢ်နီၤ, အဃိသတးန့ၣ် အဝဲသ့ၣ်ကိးဝဲဒၣ် အောင်ဆန်းစုကြည် လၢအမံၤဆူၣ်အမံၤဆူၣ်လီၤမ့ၢ်နီၤ, ပယီၤသ့ၣ်န့ၣ်နီၤ, ဒီးပှၤအိၣ်လၢကီၢ်ပယီၤသ့ၣ် ပာ်လုၢ်ပာ်ကဲအီၤဒိၣ်မး ပာ်ဃုာ်ဒီးပှၤကညီဖိလၢအိၣ်ပယီၤသ့ၣ်ခဲလၢာ်လီၤနီၤ, ယထံၣ်ဘၣ်. ဒီးအဝဲန့ၣ် ဘၣ်ဆၣ်ဒီးနီၤ အောင်ဆန်းစုကြည် ဒၣ်ဝဲအ reputation မ့ၢ်နီၤ, အမံၤန့ၣ်နီၤ ဟးဂီၤနီၤ, ပှၤစဲးအီၤန့ၣ် စှၤလီၤဝဲဒၣ်လၢ international community နီၤ, စးထီၣ်ဝဲဒၣ်လၢနီၤ ပယီၤသုးနီၤ မၤအၢမၤနးဝဲဒၣ် Muslim Rohingya minority သ့ၣ်တဖၣ်နီၤ, ဒီးအဝဲန့ၣ်နီၤ ကတိၤ ခဲ ကတိၤ ပတဲတၢ်လဲၣ် ကတိၤစၢၤဒၣ်လၢသုးပဒိၣ်တပၤနီၤ ပယီၤသုးတပၤနီၤ, ဒ်န့ၣ်အသိးတၢ်မ့ၢ်ကဲထီၣ်လၢထံလီၢ်ကီၢ်ပူၤလၢပှၤမၤအၢမၤနးကလုာ်ဒူၣ်စ့ၢ်ကီးနီၤ, အောင်ဆန်းစုကြည် န့ၣ် အကလုၢ်တသီၣ်ထီၣ်နီတမံၤဘၣ်နီၤ, အဃိသတးန့ၣ် တနံၤကအံၤမၤဒ်လဲၣ်နီၤ အမံၤဆူၣ်အဖိခွါတဖၣ်ဒၢဃာ်က့ၤအီၤဒီးကမၤဒ်လဲၣ်နီၤ, အဃိသတးန့ၣ် လၢ 2017 န့ၣ်နီၤ အဝဲန့ၣ် ပယီၤသုးဒၣ်ဝဲနီၤ အဝဲသ့ၣ်နီၤ မၤထီၣ်မၤအၢမၤနးဝဲဒၣ်နီၤ မၤသံမၤဝီဝဲဒၣ် Rohingya သ့ၣ်တဖၣ်နီၤ, ဒီး လၢရခၢၣ်ကီၢ်စဲၣ်ဖဲန့ၣ်နီၤ ဒီးပှၤ Rohingya လၢအကယၤလၢအကထိသ့ၣ်တဖၣ်န့ၣ်နီၤ အဝဲသ့ၣ်ဘၣ်စံၣ်ဖျိးထီၣ်ကွံာ်ဝဲဒၣ် လဲၤစံၣ်ဝဲဒၣ်လၢ Bangladesh နီၤ, အဃိသတးန့ၣ်နီၤ လၢ International Criminal Court နီၤ ICC ဖဲန့ၣ်နီၤ အဝဲသ့ၣ် investigate ဝဲဒၣ် crime against humanity နီၤ, တၢ်ဝဲန့ၣ် တၢ်မူတၢ်ရၢ်လၢအထီဒါဝဲဒၣ်နီၤ ပှၤဟီၣ်ခိၣ်ဖိမ့ၢ်နီၤ humanity နီၤ, ဖဲန့ၣ်န့ၣ်နီၤ အောင်ဆန်းစုကြည် လဲၤဆၢထၢၣ်ဒီးအဝဲန့ၣ် တဲဝဲဒၣ်လၢနီၤ တၢ်တကဲထီၣ်နီတမံၤဘၣ်, ဒီးမဟါကတနံၤသုမ့ၢ်ဒိကနၣ်န့ၣ် ယတဲဝဲဒၣ်လၢကညီသးစၢ်တဂၤလၢအဝဲန့ၣ် ချၢၣ်လွံၢ်ထူၣ်တပၤအံၤဆိကမိၣ်နီၤ လၢအဝဲန့ၣ်သုးက့သၢတပၤနီၤ အဝဲကတိၤပယီၤဘျ့မးဒီးတဲဝဲဒၣ်နီၤ အောင်ဆန်းစုကြည် တဲဝဲဒၣ် အောင်ဆန်းစုကြည် မ့ၢ်နီၤ နပလီၢ်နသးတဲဝဲဒၣ်နီၤ နတသီၣ်တသဲဘၣ်နီၤ တဲဖံသးပှၢ်နတသီၣ်တသဲဘၣ်နီၤ, ဘျီဒ်န့ၣ် နလဲၤထီၣ်ဝဲဒၣ်လၢ ICC ရူဒီးပှၤပျးန့ၢ်နၤတၢ်ဂီၤလၢ video လၢ ပယီၤမၤအၢမၤနးဝဲဒၣ် Rohingya သ့ၣ်တဖၣ်ဒ်န့ၣ် နဘံၣ်ကၠီၣ်ဘံၣ်ကၠီၣ်နမဲာ်ချံနီၤ ဒ်သိးနတသ့ၣ်ညါတၢ်ဘၣ်နီၤ, အဃိသတးန့ၣ် တနံၤညါအံၤဒီး ဘံၣ်ကၠီၣ်ဘံၣ်ကၠီၣ်မဲာ်ချံလၢကျဲဖိလၢသ့ၣ်ညါဘၣ်နီၤ, အဝဲန့ၣ်သုးတဖၣ်ဖီၣ်ဒၢဃာ်ကဒီးလံနီၤ, အဃိသတးန့ၣ်နီၤ ပှၤအါဂၤနီၤ international community ဒီးဝဲ အဝဲသ့ၣ်တဲဒၣ်ဒ်လဲၣ်နီၤ, တဲဝဲဒၣ်နီၤ လၢ မ့ၢ် အောင်ဆန်းစုကြည် ကကတိၤလီၤတၢ်စ့ၢ်ဧါ, ဒီးမ့ၢ်ကတိၤလီၤတၢ်စ့ၢ်ကီးနီၤ ပှၤသ့ၣ်တဖၣ်တဲဒၣ်လၢနီၤ ကမ့ၢ်ဝဲဒၣ်လၢသုးကမၢအကတိၤဒ်အံၤဒ်န့ၣ်လီၤနီၤ. အဃိသတးန့ၣ် ပမ့ၢ်ဘၣ်တဲန့ၣ်နီၤ အောင်ဆန်းစုကြည် ဒၣ်ဝဲန့ၣ်နီၤ ကဲထီၣ်က့ၤဝဲဒၣ်သုးအ puppet မ့ၢ်နီၤ, ပကတဲဒ်လဲၣ် အရုပ်သေးနီၤ, ဝဲန့ၣ် တၢ်လိာ်ကွဲဖိမ့ၢ်နီၤ, ကွၢ်လၢအဝဲသ့ၣ်ကမၢကမၣ်ဒ်န့ၣ်နီၤ, international community ဒီးတဲဒ်န့ၣ်နီၤ. ဒ်န့ၣ်အသိးတရူး Beijing စ့ၢ်ကီး အဝဲသ့ၣ်ခိးကွၢ်ဝဲဒၣ် ဘၣ်မနုၤဃိလဲၣ် တရူးကီၢ်န့ၣ် အဝဲသ့ၣ် စိတ်ဝင်စား ဒၣ်ကီၢ်ပယီၤအါမးဒီး နမ့ၢ်ဘၣ်တဲန့ၣ်နီၤ တရူးပှ့ၤဝဲဒၣ်ကီၢ်ပယီၤတဘ့ၣ်လၢာ်ဃၣ်ဃၣ်လံနီၤ. နမ့ၢ်လဲၤလၢကီၢ်ပယီၤန့ၣ်နီၤ ထးခီတဝာ်န့ၣ်မ့ၢ်နီၤ, တဲဒၣ်စးလၢ Mandalay ဒီးလၢပကိၣ်န့ၣ်နီၤ, တရူးလဲၤလဲၤလီၤနီၤ, တရူး side သ့ၣ် တရူးအဝဲန့ၣ် community နီၤ, တရူး culture သ့ၣ်လဲၤလဲၤလီၤနီၤ. အဃိသတးန့ၣ် တ တရူးန့ၣ် နယ်ချဲ့ဝဲဒၣ်နီၤ, စီးပွားရေး နယ်ချဲ့လၢကီၢ်ပယီၤပူၤ အဃိသတးန့ၣ် အဝဲသ့ၣ် စိတ်ဝင်စား ဝဲဒၣ်ကီၢ်ပယီၤဒိၣ်မးနီၤ, ဒီးအဝဲသ့ၣ် အဝဲတၢ်လိာ်စ့ၢ်ကီးဒၣ်လၢအမဲရကၤနီၤ, ဒ်သိးလၢတရူးန့ၣ် ကဒိၣ်စိလၢအဝဲန့ၣ်ကီၢ်ပယီၤအဖီခိၣ်နီၤ. အဃိသတးန့ၣ်နီၤ ခဲအံၤစ့ၢ်ကီးနီၤ international community ခိးကွၢ်ဝဲ, ဘၣ်ဆၣ်ဒီးယတဲသကိးတၢ်ဒီးတံၤမုၣ်ကၢၢ်တဂၤနီၤ, အဝဲဆှၢန့ၢ်ယၤ voice message တဲဝဲဒၣ်လၢနီၤ, တၢ်တဲအိၣ်သကိးတၢ်လၢအဝဲန့ၣ် ဒီပုၢ်ဝဲၢ်လၢကီၢ်ပယီၤဒီးတဲဝဲဒၣ်နီၤ, အဝဲသ့ၣ်ဘၣ်ပျံၤဘၣ်ဖုးတၢ်နီၤ, ဘၣ်မနုၤဃိလဲၣ် ကယဲၢ်တၢ်လၢအဘၣ်ထွဲဝဲဒၣ် NLD party န့ၣ် အဝဲသ့ၣ်ပာ်ခူသူၣ်ဝဲနီၤ, ပာ်ခူသူၣ်ဝဲဒီး ဘၣ်ယိၣ်လၢပယီၤသုးကဟဲထံၣ်မ့ၢ်နီၤ, ဘၣ်မနုၤဃိလဲၣ် ခဲအံၤန့ၣ် အဝဲဟးထီၣ်စံၣ်လီၤလၢပှၤဟံၣ်သ့ၣ်ဟးဃိတၢ်သ့ၣ်နီၤ, ဒီးအဝဲသ့ၣ်ရၤလီၤသးလၢကျဲမုၢ်ခိၣ်တကုာ်နီၤ, ဒီးယလဲၤခီဖျိဘူၣ်ဘၣ်တဘျီလၢအဝဲန့ၣ် ပယီၤသုးဒီးအဝဲန့ၣ်ထုးလီၤဝဲဒၣ်နီၤ, ခ့ညိၣ်အဆၢကတီၢ်နီၤ, ခ့ညိၣ်န့ၣ် သုသ့ၣ်ညါလီၤ ယဆိကမိၣ်သုမ့ၢ်ကဲအဝဲန့ၣ်သးပှၢ်ဆၢန့ၣ်နီၤ, ပိာ်ဆၢခ့ညိၣ်ပၢဒံးတၢ်တပျၢ်ဒံးနီၤ, ဒီး ဖဲန့ၣ်ခါန့ၣ် ဘၣ်လၢယလဲၤအိၣ်ဒီးဖုတၢ်ကလဲၤလၢအဝဲန့ၣ် တီသူကီၢ်ဖဲန့ၣ်မ့ၢ်နီၤ, ဘျီဒ်န့ၣ်နီၤ ခ့ညိၣ်ပှၤထုးလီၤတဘျီဃီန့ၣ် ယတနၢ်ပၢၢ်လီၤတံၢ်လီၤဆဲးဘၣ် ကဲထီၣ်ဒ်လဲၣ် ဘၣ်ဆၣ်ဒီးနီၤ ယထံၣ်ဝဲဒၣ်လၢနီၤ ပယီၤသုးသ့ၣ်တဖၣ်န့ၣ် ဟဲဝဲဒၣ်လၢနီၤ ယဖုတဂၤဟံၣ်နီၤ, အဝဲကဲဝဲဒၣ် ကီၢ်ခိၣ်စ့ၢ်ကီးမ့ၢ်နီၤ, ဘျီအဝဲန့ၣ်တီသူအကီၢ်ခိၣ်မ့ၢ်နီၤ ဟဲလၢအဟံၣ်အီၤန့ၣ်နီၤ ခ့ညိၣ်အဂီၤမနုၤမတၤသ့ၣ်န့ၣ် မၢထုးလီၤကွံာ်ခဲလၢာ်ခဲဆ့နီၤ, အဂီၤဒၣ်လဲာ်နီၤ ပှၤပာ်လီၤန့ၢ်ဘၣ်နီၤ, အဃိသတးန့ၣ် ထုးလီၤကွံာ်ဝဲဒၣ်ခဲလၢာ်နီၤ, အဃိသတးန့ၣ်နီၤ ခဲခဲအံၤန့ၣ်နီၤ မ့ၢ်ဝဲဒၣ်တၢ်လီၤဘၣ်ယိၣ်လၢကီၢ်ပယီၤအဂီၢ်, ဒီးပထံၣ်ဘၣ်ဝဲဒၣ်လၢနီၤ တၢ် ကီၢ်ပယီၤပြူးထီၣ်နီၤ, ဘၣ်ဆၣ်ဒီးတဘၣ်သးခုတဂ့ၤနီၤ, တဘၣ်သးခုတဂ့ၤ ဘၣ်မနုၤဃိလဲၣ်နီၤ, တၢ်အၢတၢ်သီမ့ၢ်ဘၣ်ပှၤတဂၤန့ၣ် ပသးခုန့ၣ်တဂ့ၤဘၣ်နီၤ, မ့ၢ်ကဲပဒုၣ်ဒါလဲၣ်လဲၣ် ဘၣ်မနုၤဃိလဲၣ် လၢကီၢ်ပယီၤပှၤကညီဖိအိၣ်ဝဲဒၣ်အါမးနီၤ, ပှၤကညီဖိအိၣ်ဝဲဒၣ်အါမးဒီး ကမ့ၢ်စ့ၢ်ကီးသုဘူးတံၢ်ဆွေမျိုး သုဒီပုၢ်ဝဲၢ်သ့ၣ်တဖၣ် အဃိသတးန့ၣ် ပတအဲၣ်ဒိးလၢတၢ်အၢတၢ်သီလီၤဘၣ်ဝဲသ့ၣ်ဘၣ်, ဒ်န့ၣ်အသိးနီၤ ကလုာ်ဒူၣ်အဂၤအိၣ်ဝဲဒၣ်အါမးလၢထံဖိကီၢ်ဖိလၢနီၤ ဖံးအီၣ်မၤအီၣ်တနံၤဘၣ်တနံၤအဂီၢ်လီၤနီၤ, အဃိသတးန့ၣ်နီၤ ထံကီၢ်တဘ့ၣ်န့ၣ် ဖှီၣ်လံနီၤ, ကီၢ်ပယီၤသုးမ့ၢ်ထီၣ်က့ၤတဘျီန့ၣ်နီၤ ပှၤကညီအတၢ်ဂဲၤလိာ်စ့ၢ်ကီးနီၤ ကတံာ်တာ်ယံာ်ထီၣ် ကတံာ်တာ်အါထီၣ်မ့ၢ်နီၤ, အဃိသတးန့ၣ် ခဲခဲအံၤဒ်လီၤဂာ်လၢအဝဲသ့ၣ်မၤဒၣ် blackout နီၤ, blackout နသ့ၣ်ညါလီၤနီၤ, ပှၤမ့ၢ်ကမၤဝဲဒၣ်တၢ်အၢတၢ်သီန့ၣ်နီၤ, တၢ်လၢအတဖိးသဲစးန့ၣ် ပှၤမၤလၢပှၤလီၢ်ခံ အဃိသတးန့ၣ် လီၤဂာ်လၢအဝဲသ့ၣ် block အ internet နီၤ, social media news သ့ၣ်ခဲလၢာ်ခဲဆ့မ့ၢ်နီၤ, အဃိသတးန့ၣ် ကကွၢ်စးခဲအံၤန့ၣ် ပှၤလၢကီၢ်ပယီၤလၢယသ့ၣ်ညါန့ၣ်နီၤ, အဝဲန့ၣ်ပတဲလဲၣ် အ online အိၣ်တဂၤဂၤအံၤတသ့ၣ်ညါဘၣ်နီၤ, အဃိသတးန့ၣ်နီၤ မ့ၢ်ဝဲဒၣ်တၢ်လီၤပျံၤလီၤဘၣ်ယိၣ်ဆၢကတီၢ်လၢကီၢ်ပယီၤ, အဃိသတးန့ၣ်နီၤ ပကဃ့ဘါထုကဖၣ်လၢပဒီပုၢ်ဝဲၢ်နီၤ, ပှၤကညီဖိမ့ၢ်ဂ့ၤ ကလုာ်ဒူၣ်ဃါဃၢၤမ့ၢ်ဂ့ၤ အိၣ်ဒံးလၢကီၢ်ပယီၤပူၤသ့ၣ်တဖၣ်အဂီၢ်နီၤ, အဝဲန့ၣ်မ့ၢ်ဝဲဒၣ်နီၤ ကီၢ်ပယီၤတၢ်ကစီၣ်နီၤ, ဒီးဒီပုၢ်ဝဲၢ်တဲယၤနီၤ တဲဝဲဒၣ်လၢ ယတတဲဝဲဒၣ်အမဲရကၤတၢ်ကစီၣ် ဟံၣ်ဝါတၢ်ကစီၣ်ဖးယံာ်ကံလံနီၤ, ဒီးပှၤအါဂၤသးဟ့ယၤ တဲဝဲဒၣ်လၢယတစဲး Donald Trump ဘၣ်ဒီးန့ၣ်, ယတစဲး Donald Trump ဘၣ်န့ၣ် ယတဲဒ်အဂ့ၤကိးမုၢ်ဟါဒံး, ဒီး Joe Biden ထီၣ်န့ၣ် ယတဲယတၢ်ကစီၣ်မးတမုာ်လၢၤဘၣ်, အဃိသတးန့ၣ် ယၤတဂၤအံၤန့ၣ် ကလဲၤတသ့ၣ်ညါဘၣ်နီၤ, အလီၤဂာ်လၢအမံခ့ဒီးယံာ်ဒီး ယဘၣ်သးမံခ့ဃုာ်ဒီးအီၤလီၤ, အဃိသတးန့ၣ် သုတဲလၢအဝဲန့ၣ် တစဲး Donald Trump ဘၣ်န့ၣ် ယကိးထီၣ်အမံၤကိးမုၢ်ဟါနီၤ, ဆ့ၣ်နီၤယၤဒ့ဆါ, ဒီးအဝဲန့ၣ် Joe Biden ထီၣ်ထံၣ်အီၤ ယတဲဒၣ်တမုာ်လၢၤအီၤဒ်မၤကၢ်လီၤ. ဒီးအဝဲန့ၣ် ဒ်လဲၣ်ဂ့ၤနီၤ, အဝဲန့ၣ်သုအိၣ်ခိးဒိကနၣ်ဝဲန့ၣ် ဟံၣ်ဝါတၢ်ကစီၣ်အဃိန့ၣ် ကတဲဘၣ်သုနီၤ, ဒီးတၢ်ကစီၣ်လၢဟံၣ်ဝါနီၤ ယကွၢ်ဒၣ်လၢ VOA လဲၤလဲၤလီၤ, အဃိသတးန့ၣ် တၢ်ကစီၣ်တဲဒၣ်နီၤ Biden could compromise on virus relief aid, economic advisers say နီၤ, အဝဲန့ၣ် ကီၢ်အမဲရကၤထံကီၢ်မုၢ်ကျိၤဝဲၤကွာ်နီၤ ပှၤဟ့ၣ်ကူၣ်တၢ်ဒၣ်ဝဲနီၤ အတဲဒၣ်လၢနီၤ လီၤဂာ်ဝဲဒၣ်လၢ Joe Biden နီၤ အဝဲန့ၣ် ကဆှီလီၤဝဲဒၣ် ဒ်သိး စ့လၢအဃ့ထီၣ်သ့ၣ်နီၤ ဒ်သိးကညံၣ်လိာ်သးဒီးကဆှီလီၤဝဲဒၣ်တနီၤမ့ၢ်နီၤ ဒ်သိးကဒိးန့ၢ်တၢ်မၤစၢၤအဂီၢ်နီၤ အဃိသတးန့ၣ် လီၤဂာ်ဝဲဒၣ်လၢ Joe Biden ဟဲနုာ်ဝဲဒၣ်လၢဟံၣ်ဝါအီၤန့ၣ် ဟ့ၣ် ယကဟံးထီၣ်စ့ဒီဒူၣ်နီၤ ဘၣ်ဆၣ်ဒီး ဒ်သုသ့ၣ်ညါအသိးလီၤ ယတဲသုလံမ့ၢ်ဧါနီၤ အိၣ်ဝဲဒၣ် drama အါမးနီၤ Republican Democrat နီၤ အဃိသတးန့ၣ် တမ့ၢ်လၢအထီၣ်ကီၢ်ခိၣ်န့ၣ်ဒီး မၤဖဲအသးန့ၣ်ဘၣ်နီၤ အဃိသတးန့ၣ်နီၤ တလိၣ်သုအ့ၣ်လိာ်သးလၢအဝဲသ့ၣ်အဃိနီတဘျီဘၣ် ဘၣ်မနုၤအဃိလဲၣ်နီၤ ပဘၣ်ဖံးအီၣ်မၤအီၣ်တနံၤဂီၢ်တနံၤဂီၢ်န့ၣ်ကီလံနီၤ ဒီးအဝဲန့ၣ် Washington တၢ်ကစီၣ်တဲဒၣ်နီၤ US President Joe Biden န့ၣ်နီၤ တဲဝဲဒၣ်လၢနီၤ အကဆှီလီၤက့ၤဝဲဒၣ်နီၤ စ့လၢအဃ့ထီၣ်ဝဲဒၣ် 1.9 trillion လၢ coronavirus relief package နီၤ စ့ဘိၣ်နီၤ 1.9 trillion အဝဲန့ၣ်နီၤ Sunday န့ၣ် ပာ်ဖျါထီၣ်ဝဲဒၣ်လၢနီၤ အဝဲကဆှီလီၤက့ၤဝဲဒၣ်စဲး ဘၣ်မနုၤဃိလဲၣ် Republican အပၢ်န့ၣ် တတူၢ်လိာ်ဘၣ်မ့ၢ်နီၤ တတူၢ်လိာ်ဘၣ်နီၤ အဃိသတးန့ၣ်နီၤ အဝဲန့ၣ် Biden National Economic Council မ့ၢ်နီၤ Biden အပှၤဟ့ၣ်ကူၣ်တၢ်လၢမုၢ်ကျိၤဝဲၤကွာ်တပၤ တဲပျးဒၣ် CNN တၢ်ကစီၣ်လၢနီၤ တဲဝဲဒၣ်လၢနီၤ အဝဲန့ၣ် Republican နီၤ အဂၤ 10 ဒၣ်ဝဲနီၤ, senator အဂၤ 10 ဒၣ်ဝဲန့ၣ်နီၤ အဝဲသ့ၣ်န့ၣ်နီၤ ထီဒါဝဲဒၣ် Biden proposal ဒီးဃ့ဝဲဒၣ်လၢဒ်သိး က limit မ့ၢ်နီၤ ကမၤစှၤလီၤတစဲးဖိနီၤ. အဃိသတးန့ၣ်နီၤ Biden ဒ်န့ၣ်နီၤ ဒ်သိးအဝဲန့ၣ် စ့ဘိၣ်ကန့ၢ်အဂီၢ်ဒ်န့ၣ် အဝဲဘၣ် compromise ဝဲဒၣ်တနီၤမ့ၢ်နီၤ. ဘၣ်မနုၤဃိလဲၣ် မ့ၢ်မၤယံာ်ယံာ်အီၤဒ်န့ၣ် တၢ်မၤစၢၤမ့ၢ်တန့ၢ်နီတမံၤဘၣ်န့ၣ်နီၤ ခဲခဲအံၤန့ၣ်နီၤ တၢ်ဆူးတၢ်ဆါလၢအမဲရကၤပူၤရၤလီၤသးန့ၣ်နီၤ အါဒိၣ်မးနီၤ. ဘၣ်မနုၤဃိလဲၣ်နီၤ အဝဲန့ၣ် တၢ်ဆါဃာ်ဒီးဝဲပျိာ်လဲသးမ့ၢ်နီၤ ပကတဲဒ်လဲၣ် genetic ဆီတလဲဒီးရၤလီၤသးချ့ထီၣ်နီၤ. အဃိသတးန့ၣ်နီၤ ပှၤသံလၢအမဲရကၤန့ၣ် အိၣ်ဝဲဒၣ်နီၤ 4 ကလီၢ် 4 ကလးညါလံနီၤ, 4 ကလီၢ် 4 ကလးညါလံနီၤ. အဃိသတးန့ၣ်နီၤ အဝဲဒၣ်ဝဲကဘၣ် hurry မ့ၢ်နီၤ ကဘၣ်မၤချ့ချ့လၢကဒိးန့ၢ်ဘၣ်စ့ဘိၣ်လၢ ကရၤလီၤဒၣ် vaccine သ့ၣ်တဖၣ်ချ့ချ့နီၤ. ဒီး ဘၣ်ဃးဒၣ်လၢ vaccine န့ၣ်နီၤ ယထံၣ်ဘၣ်ဒီပုၢ်ဝဲၢ်တနီၤနီၤ ပနၢ်ဟူဝဲဒၣ်တၢ်ကစီၣ်တဘျီလၢ vaccine ပှၤဆဲးန့ၣ် ပှၤသံအိၣ်မ့ၢ်ဧါနီၤ. အဃိသတးန့ၣ်နီၤ ခဲအံၤန့ၣ် ယဃုကွၢ်ဒၣ် report နီၤ ဘၣ်ဆၣ်ဒီး vaccine လၢပှၤဆဲးဝဲန့ၣ်နီၤ ပှၤသံန့ၣ်နီၤ အကဲဝဲဒၣ်လၢ Pfizer BioNTech vaccine တခါန့ၣ်နီၤ ဒီးပှၤသံန့ၣ်လၢ Norway လီၤ လၢတၢ်လီၢ်အဂၤ report တထံၣ်ဘၣ် ဒီးလၢ California ကသံၣ်သရၣ်တဂၤနီၤ. ဘၣ်ဆၣ်ဒီးအဝဲသ့ၣ်ပှၤက့ၤကွၢ်အံၤန့ၣ် အသံလၢတၢ်ဂ့ၢ်မနုၤလဲၣ်အီၤဒ်န့ၣ်နီၤ ပကတဲဒ်လဲၣ် ဘၣ်သ့ၣ်သ့ၣ်တၢ်လၢအတဖှီၣ်ဒီး vaccine ကအိၣ်တမံၤမံၤဧါနီၤ. ဘၣ်ဆၣ်ဒီးနီၤ ပှၤလၢအဆဲးဒၣ် Moderna အဝဲန့ၣ် ကသံၣ်ဒီသဒၢန့ၣ် အိၣ်ဝဲဒၣ်ဒီဒူၣ်နီၤ ဒီးလၢယအိၣ်လၢဖဲဖဲအံၤသကိးသ့ၣ် တဘၣ်နီတမံၤဘၣ်နီၤ. အဃိသတးန့ၣ် သုမ့ၢ်ကဆဲးဝဲဒၣ်ကသံၣ်ဒီသဒၢန့ၣ် မ့မ့ၢ်ဒၣ် Moderna vaccine န့ၣ် ဆဲးစ့ၢ်ကီးနီၤ တလိၣ်ဘၣ်ယိၣ်ဘၣ်. ဘၣ်မနုၤဃိလဲၣ် ပထံၣ်ဘၣ်ဒၣ်လၢပှၤဆဲးဝဲဒၣ်ခံဘျီဝံၤအိၣ်တနီၤလံဒီး တဘၣ်ဒိဘၣ်ထံးဝဲဒၣ်သးသမူမ့ၢ်ဂ့ၤနီတမံၤဘၣ်မ့ၢ်နီၤ. အဃိသတးန့ၣ် အဲၣ်ဒိးတဲကန့ၣ် မ့မ့ၢ်ဒၣ်လၢ Pfizer BioNTech န့ၣ် ဘၣ်သ့ၣ်သ့ၣ်ပတဒိးန့ၢ်ဘၣ်စ့ၢ်ကီးဘၣ်. ဘၣ်မနုၤဃိလဲၣ် အပှ့ၤဒိၣ် ဒီးပှၤဟ့ၣ်ဝဲဒၣ်လၢကသံၣ်သရၣ်သ့ၣ်တဖၣ်နီၤ. အဃိသတးဒီး ပမ့ၢ်ဘၣ်တဲလၢအလီၢ်နံၤန့ၣ်နီၤ မ့ၢ်သံန့ၢ်ပှၤဒူၣ်န့ၣ်ကသံဆိနီၤ ခွံကလးလီၤနီၤ တဲလၢယဆၢသံပှၤဒီး okay ဒီးအဝဲန့ၣ်နီၤ ခဲခဲအံၤန့ၣ်နီၤ အဝဲန့ၣ် Biden ဒၣ်ဝဲန့ၣ်နီၤ လၢအပူၤကွံာ်န့ၣ် အဝဲဃ့ထီၣ်ဝဲဒၣ်စ့န့ၣ်နီၤ 1.9 trillion န့ၣ်နီၤ ကမၤစၢၤဝဲဒၣ်နီၤ ဖိသၣ်သ့ၣ်မတၤသ့ၣ်နီၤ လၢအအိၣ်ဝဲဒၣ် ပတဲလဲၣ် အနံၣ်လၢပာ်ပနီၣ်ဖီခိၣ်န့ၣ်နီၤ တဂၤန့ၣ် တနွံသၢပီၢ်သၢပီၢ်မ့ၢ်ဧါနီၤ လၢဒီနံၣ်အတီၢ်ပူၤနီၤ ဒီးပှၤဒွးလီၤလဲၤလူၤနီၤ ဆိကမိၣ်သးလၢကသ့ဖိဒီဒူၣ်ဒီထၢတကျါန့ၣ်နီၤ သ့ဒံဖိတဂ့ၤနီၤ တဲပျးသုဝံၤလံနီၤ အဝဲန့ၣ် Congress ပူၤပှၤကဂဲၤလိာ်တပျၢ်ဒံးနီၤ အဃိသတးန့ၣ် ဘၣ်သ့ၣ်သ့ၣ်တၢ်မၤစၢၤန့ၣ် ကစှၤလီၤမ့ၢ်နီၤ အဃိသတးန့ၣ် ပလီၢ်ပဒီးသုသးသုတ့သုဖိအါတလၢသုလုၢ်အီၤမ့ၢ်တပှဲၤန့ၣ်နီၤ Biden တဟဲလုၢ်အီၤဘၣ် Trump တဟဲလုၢ်အီၤဘၣ် အဃိသတးန့ၣ် ပဘၣ်လဲၤကူၣ်ဆီညၣ်ဒီးတၢ်လီၤ အဃိသတးန့ၣ်နီၤ အဝဲန့ၣ် ကွၢ်မၤကွၢ်မၤနီၤ ဒီး ခဲခဲအံၤန့ၣ်နီၤ အဝဲက focus ဝဲဒၣ်လၢနီၤ ကညံၣ်လိာ်သးလၢအဝဲန့ၣ် ပကတဲလဲၣ် Republican နီၤ ဘၣ်ဆၣ်ဒီးနီၤ တလဲလဲန့ၣ်နီၤ စ့ 160 billion န့ၣ်နီၤ ကမၤန့ၢ်ဝဲဒၣ်လၢ vaccine အဂီၢ်န့ၣ်အီၤဒ်န့ၣ် Republican ဘၣ်တူၢ်လိာ်လီၤနီၤ vaccine အရ့ဒိၣ်နီၤ ကသံၣ်ဒီသဒၢနီၤ စ့ 160 billion ဒီး အဝဲန့ၣ် ခဲအံၤန့ၣ်နီၤ ကီၢ်အမဲရကၤန့ၣ် minimum wage နီၤ minimum wage န့ၣ် အကဲဝဲဒၣ် တၢ်ဘူးတၢ်လဲလၢပှၤဟ့ၣ်နၤသ့အစှၤကတၢၢ်န့ၣ်နီၤ 7 dollar ဒီး 25 စဲးနီၤ ဒီးလီၤဆီဒၣ်တၢ်လၢ Texas သ့ၣ်တဖၣ်န့ၣ်နီၤ ယဟဲအိၣ်ပှဲၤနံၣ်လံလဲၣ် 7 dollar ဒီး 25 စဲးတထီၣ်လၢၤနီတဘျီနီၤ အဃိသတးန့ၣ် ဒီး Biden အီၤဒ်န့ၣ် အဝဲအဲၣ်ဒိးသုးအါထီၣ်ဝဲဒၣ်လၢနီၤ 15 dollar ဘၣ်ဆၣ်ဒီးနီၤ ပှၤတနီၤနီၤအီၤဒ်န့ၣ် argue ဝဲဒၣ်နီၤ တဲဝဲတဲဂ့ၢ်လိာ်ဝဲဒၣ်လၢနီၤ နမ့ၢ်မၤအါထီၣ်ဝဲဒၣ်တၢ်ဘူးတၢ်လဲန့ၣ်နီၤ company သ့ၣ်တဖၣ်စ့ၢ်ကီး ကဃ့အါထီၣ်ဝဲဒၣ် တၢ်အပှ့ၤ အဲၣ်ဒိးစံးတၢ်န့ၣ်နီၤ နမၤတၢ်ပှၤဟ့ၣ်နၤ 1 နၣ်ရံၣ် 10 ဒီး အဝဲန့ၣ် နလဲၤမၤတၢ်လၢထီညၣ်ယိာ်မ့ၢ်ဧါနီၤ 1 နၣ်ရံၣ်ပှၤဟ့ၣ်နၤ 10 လီၤ. ဘၣ်ဆၣ်ဒီးထီညၣ်န့ၣ် ပှၤကဆါဝဲဒၣ် 1 ကံလိန့ၣ် 2 dollar ကန့ၣ် ဘၣ်ဆၣ်ဒီးနီၤ ပှၤမ့ၢ်ဟ့ၣ်နၤ 1 နၣ်ရံၣ် 15 ဘးန့ၣ် ဆီညၣ်ဂ့ၤထီညၣ်ဝဲန့ၣ် ပှၤကမၤထီၣ်က့ၤဝဲဒၣ်ပှ့ၤ 1 ကံလိန့ၣ်နီၤ 3 dollar 4 dollar အဃိသတးန့ၣ် တၢ်ဘူးတၢ်လဲမ့ၢ်အါထီၣ်န့ၣ် တၢ်ပှ့ၤကလံၤကဒိၣ်ထီၣ် အဝဲသ့ၣ်ထံၣ်ဝဲဒၣ်ဒ်န့ၣ် အဃိသတးန့ၣ် oppose ဝဲနီၤ. ဒ်လဲၣ်ဂ့ၤသ့ၣ်နီၤ အဝဲန့ၣ် ကဆၢတဲာ်ဒ်လဲၣ်တသ့ၣ်ညါဘၣ် တနီၤနီၤဒ်န့ၣ်တဲဒၣ်လၢနီၤ တၢ်ဘူးတၢ်လဲမ့ၢ်အါထီၣ်န့ၣ် company တနီၤတအဲၣ်ဒိးဟ့ၣ်တၢ်ဘူးတၢ်လဲအါဘၣ်အဃိန့ၣ် ကလဲၤစိာ်ဝဲဒၣ်အတၢ်ဖံးတၢ်မၤလၢတရူးကီၢ်နီၤ offshore မ့ၢ်နီၤ စံးတၢ်န့ၣ် အဝဲသ့ၣ်လဲၤအိးထီၣ်ဝဲဒၣ် company လၢထံကီၢ်လၢဘၣ်ဟ့ၣ်ဘၣ်တၢ်ဘူးတၢ်လဲစှၤမ့ၢ်နီၤ. ဘၣ်ဆၣ်ဒီးနီၤ အဝဲန့ၣ် ပတဲဒ်လဲၣ် မ့မ့ၢ်ဝဲဒၣ်လၢ ပှၤလၢအသးလီတၢ်ဘူးတၢ်လဲထီၣ်အီၤဒ်န့ၣ် တဲဒၣ်နီၤ ပမၤတၢ်ဒီးအဘူးအလဲတထီၣ်ဘၣ် ဟံၣ်ပှ့ၤအီၤဒ်ဒိၣ်နီၤ တၢ်အီၣ်ပှ့ၤဒိၣ်နီၤ. အဃိသတးန့ၣ်နီၤ နမ့ၢ်တဲန့ၣ်ခံဘၣ်လၢၤဘၣ်မ့ၢ်နီၤ အဃိသတးန့ၣ် တဲတမုာ်လၢၤဘၣ် ကွၢ်လၢကဟ့ၣ်လီၤနီၤ. အဃိသတးန့ၣ် တဲဝဲဒၣ်မ့ၢ်နီၤ Biden ဒ်အဝဲကဘၣ်ဝဲန့ၣ် ကတိၤသကိးတၢ်ဒီး Republican သ့ၣ်တဖၣ် ဒီးဘၣ်ဃးဒၣ်လၢစ့လၢအဃ့ဝဲသ့ၣ်တဖၣ်န့ၣ်နီၤ ကဘၣ်က့ၤဘှီဘၣ်က့ၤနီၤ စံးတၢ်န့ၣ်နီၤ ကဘၣ်က့ၤညံလိာ်သးဒီး Republican နီၤ အဝဲဃ့ဝဲဒၣ်ပှဲၤအံၤ Republican ဟ့ၣ်တကဲဘၣ်နီၤ အဃိသတးန့ၣ် ဟ့ၣ်တကဲဘၣ်န့ၣ် ကဘၣ်ဃ့ဝဲဒၣ် ထံအါလဲၣ်မး ဟ့ၣ်ကကဲလဲၣ်နီၤ ကက့ၤတိၤသကိးတၢ်ဒီးအဝဲန့ၣ် အသးမ့ၢ်လီၤပလိာ်မးန့ၣ်နီၤ ကလဲၤထီၣ်ဝဲဒၣ်လၢ အဝဲန့ၣ်ဘျီၣ်ဒိလာ်ခီ ကဟ့ၣ်တၢ်ဖးဘျီၣ်ဒိထါခီ မ့ၢ်ဖျိအီၤဒ်န့ၣ် Biden က sign လီၤ န့ၣ်မး ပကန့ၢ်စ့ အဃိသတးန့ၣ် အိၣ်သ့ၣ်ဒံးဖးယံာ်ကံနီၤ ပကန့ၢ်စ့အဂီၢ် အိၣ်သ့ၣ်ဒံးဖးယံာ်ကံ နမ့ၢ်သ့ဖိန့ၣ် ချုးတဘျုးဂၤဒံး ဘၣ်ဆၣ်ဒီးသ့ဒံးတဂ့ၤနီၤ ဝဲန့ၣ်တခါ Okay ဒီးတၢ်ကစီၣ်ဆူညါတခါန့ၣ်နီၤ ဘၣ်ဃးဒၣ်လၢ Russia နီၤ Russia န့ၣ်နီၤ Russia စ့ၢ်ကီးနီၤ ထံလီၢ်ကီၢ်ပူၤတၢ်သဘံၣ်သဘုၣ်အိၣ်နီၤ တဲဝဲဒၣ်တၢ်ကစီၣ်တဲဒၣ် thousand detained in pro-Navalny rallies across Russia နီၤ လၢ Russia န့ၣ်နီၤ ပှၤလၢအဆီၣ်ထွဲဝဲဒၣ် Navalny သ့ၣ်တဖၣ်န့ၣ်နီၤ အဝဲသ့ၣ် rally အဝဲသ့ၣ်ပာ်ဖျါထီၣ်သးနီၤ အဝဲသ့ၣ် protest နီၤ ထီဒါဝဲဒၣ် Putin နီၤ Vladimir Putin အဃိသတးန့ၣ်နီၤ လၢအဝဲန့ၣ် Russia န့ၣ် ပှၤ protest ဝဲဒၣ်လၢအကထိသ့ၣ်တဖၣ်နီၤ အဃိသတးန့ၣ် ခဲခဲအံၤန့ၣ် နမ့ၢ်ကွၢ်ဒၣ်ဟီၣ်ခိၣ်ဒီဘ့ၣ်န့ၣ်နီၤ ထံကီၢ်သ့ၣ်တဖၣ်န့ၣ်နီၤ လၢအတ protest န့ၣ် ကအိၣ်စှၤလီၤနီၤ လၢဖဲလဲၣ်ဖဲလဲၣ်အ protest မ့တမ့ၢ်န့ၣ် တၢ်တမံၤမံၤမၤသးနီၤ နကွၢ်လၢကီၢ်ပယီၤဒၣ်လဲာ် ဘၣ်မနုၤအဃိလဲၣ်နီၤ စိၤတစိၤတစိၤဒၣ်ဝဲန့ၣ်နီၤ တၢ်ဆီတလဲန့ၣ်အိၣ်ထီၣ်လီၤ အဃိသတးန့ၣ် အခဲအံၤန့ၣ် လီၤဂာ်ဝဲဒၣ်လၢပကခီနုာ်ဝဲဒၣ်စိၤဆူညါတစိၤအဃိသတးန့ၣ်နီၤ တၢ်ဘၣ်ဂံာ်ဂူာ်အိၣ်ဝဲဒၣ်အါမးလၢဟီၣ်ခိၣ်ချၢလၢ တၢ်ဆီတလဲကဟဲ ဘၣ်မနုၤအဃိလဲၣ် ပှၤတနီၤနီၤန့ၣ်နီၤ တူၢ်လိာ်တၢ်ဆီတလဲ ပှၤတနီၤနီၤတတူၢ်လိာ်ဘၣ်ဒီး တၢ်ထံၣ်တလီၤပလိာ်ဘၣ်ဒီး အဝဲန့ၣ် ဟ့ၣ်လီၤဝးလိာ်သးနီၤ ဒီးလၢ Moscow နီၤ တၢ်ကစီၣ်တဲဒၣ် thousand protest နီၤ ပှၤ protest ဝဲဒၣ်လၢအကထိသ့ၣ်တဖၣ်နီၤ ရၤလီၤသးလၢဝ့ၢ်သ့ၣ်တဖၣ်လၢ Russia ပူၤနီၤ လၢအဝဲန့ၣ် Sunday နံၤန့ၣ်နီၤ ဒီးအဝဲသ့ၣ်တဖၣ်န့ၣ်နီၤ ထီဒါဝဲဒၣ်ပဒိၣ်နီၤ လၢအဝဲန့ၣ်မ့ၢ်ဝဲဒၣ်ခံနွံတနွံနီၤ အဝဲသ့ၣ် protest ဝဲန့ၣ် အိၣ်ဝဲဒၣ်ခံနွံလံနီၤ ဘၣ်ဃးဝဲဒၣ်လၢနီၤ ပဒိၣ်နီၤ အဝဲန့ၣ်ဖီၣ်ဒၢဃာ်ဝဲဒၣ် Alexei Navalny နီၤ လၢအမ့ၢ်ဒၣ်ပှၤတဂၤလၢအကတိၤထီဒါဒၣ်ပဒိၣ် အမ့ၢ်ဒၣ်ပှၤတဂၤလၢအဟူးဂဲၤထီဒါဒၣ်ပဒိၣ်နီၤ ဒီး နမ့ၢ်ကွၢ်ဒၣ် Russia န့ၣ်နီၤ Putin ဒီးဝဲဟံးန့ၢ်ဃာ်ဝဲဒၣ်တၢ်စိကမီၤန့ၣ် ဖးယံာ်ညါလံနီၤ အဃိသတးန့ၣ် ပှၤလၢအဟဲ generation အသီသ့ၣ်တဖၣ်နီၤ အဝဲသ့ၣ်တတၢ်ဘၣ် ထံၣ်ဝဲဒၣ်လၢ Putin အပဒိၣ်န့ၣ် မ့ၢ်ဝဲဒၣ်ပဒိၣ်လၢအဝဲန့ၣ် အီၣ်ကဘျံးအီၣ်ကဘျၣ်တၢ် မၤတၢ်လၢအတမ့ၢ်တတီဘၣ်ဒီး အဝဲန့ၣ်သူကမၣ်ဝဲဒၣ်တၢ်စိကမီၤနီၤ abuse ဝဲဒၣ် power အဃိသတးန့ၣ် အဝဲသ့ၣ်တအဲၣ်ဒိးလၢၤဝဲဒၣ်လၢပှၤတဂၤန့ၣ် အိၣ်ဒီးတၢ်စိကမီၤလၢၤဘၣ်နီၤ အဝဲသ့ၣ်တဲဒၣ်နီၤ ပတစဲးဝဲဒၣ် Navalny ထဲန့ၣ်ဘၣ် ဘၣ်ဆၣ်ဒီးနီၤ ပထီဒါတၢ်ဝဲအံၤတမ့ၢ်လၢ Navalny အဂီၢ်ဘၣ် ပထီဒါလၢပဂီၢ် ပအဲၣ်ဒိးဝဲဒၣ်တၢ်ဆီတလဲအိၣ်ထီၣ်ဝဲဒၣ်လၢထံလီၢ်ကီၢ်ပူၤနီၤ အဃိသတးန့ၣ် တဲဒၣ်လၢ demonstrator သ့ၣ်တဖၣ်န့ၣ်နီၤ တၢ်ဂၢၢ်ဒိၣ်မးနီၤ လၢ Russia န့ၣ် တၢ်ဂၢၢ်တုၤဒၣ်လဲာ်လီၤနီၤ minus 50 နီၤ ဒီး minus 50 န့ၣ် ချံဒိၣ်မးနီၤ ပအိၣ်ဝဲဒၣ်လၢအဝဲန့ၣ် Minnesota ခဲအံၤန့ၣ် ဆံးအါလဲၣ်နီၤ ကအိၣ်ဝဲဒၣ် 20 30 ဧါန့ၣ်မးန့ၣ်နီၤ နထံၣ်ယကၤဆ့ကၤတီၢ်မးနီၤ အဃိသတးန့ၣ် မ့ၢ်အိၣ်လၢ Russia ဒ်အဝဲန့ၣ် တဲသ့ဘၣ်နီၤ ဒီးအဝဲသ့ၣ်တဖၣ် protest ဝဲဒၣ်နီၤ ဒီးပှၤ protest အကျါနီၤ ပှၤ 35 နံၣ်ဖိတဂၤလၢ Moscow နီၤ protester တဲဝဲဒၣ်မးနီၤ တဲဒၣ်ယ support ဝဲဒၣ် Navalny ဘၣ်ဆၣ်ဒီးအဝဲအံၤန့ၣ်နီၤ ယ protest ဝဲအံၤမ့ၢ်လၢယကစၢ်အဂီၢ်စ့ၢ်ကီးနီၤ အဝဲတဲပၠးဝဲဒၣ် VOA တၢ်ကစီၣ်နီၤ ဒီးတဲဒၣ်နီၤ ပအဲၣ်ဒိးဝဲဒၣ်လၢတၢ်ဆီတလဲအိၣ်ထီၣ်ဝဲဒၣ်လၢပဒိၣ်ပူၤ ပအဲၣ်ဒိးဝဲဒၣ်လၢတၢ်အိၣ်မူလၢအဂ့ၤထီၣ်နီၤ တၢ်အိၣ်မူလၢအလဲၤထီၣ်လဲၤထီၣ်နီၤ အဃိသတးန့ၣ်တဲဒၣ်ပအိၣ်ခိးဝဲဒၣ်နီၤ တၢ်တီတၢ်လိၤ justice ဝဲလၢတၢ်အိၣ်မူဒီတစိၤလံမ့ၢ်နီၤ ဒီးတဲဒၣ်ပဒိၣ်ဒၣ်ဝဲန့ၣ် အဖီၣ်ဝဲဒၣ် Navalny တကးဒံးဘၣ် ဖီၣ်စ့ၢ်ကီးဝဲဒၣ်အမါလၢအမ့ၢ်ဒၣ် Yulia နီၤ ဒီး ဖီၣ်ဃုာ်ဒီးပှၤမါနီၤ ဒီးအဝဲန့ၣ်နီၤ လၢတနံၤညါအံၤပှၤ protest န့ၣ်နီၤ Russia ပဒိၣ်ဒီးအဖီၣ်ဝဲဒၣ်ပှၤန့ၣ် အဂၤ 5000 ညါနီၤ အဃိသတးန့ၣ် ဖီၣ်ညါပှၤအဂၤ 5000 ညါဒီး အသုးမုၢ်အဂံၢ်ဆူၣ်ထဲလဲၣ်ဒ်န့ၣ် နတဲဘၣ်လီၤနီၤ ဘၣ်မနုၤအဃိလဲၣ် ပှၤ 5000 ညါ နကလဲၤဒၢအီၤတၢ်လီၢ်တၢ်ကျဲန့ၣ် ကလိၣ်ဝဲဒၣ်ဖးအါညါနီၤ အဃိသတးန့ၣ်နီၤ တဲဒၣ်ပှၤသ့ၣ်တဖၣ်န့ၣ်နီၤ အဟဲလီၤဝဲဒၣ်လၢကျဲမုၢ်ခိၣ်လီၤ ပှၤဖီၣ်နာ်က့ထီဒါဝဲလီၤနီၤ ဒီးပှၤ 28 နံၣ်တဂၤလၢအမ့ၢ်ဒၣ် Victoria နီၤ အဝဲတဲဝဲဒၣ်နီၤ ပှၤလၢအဟံးဃာ်ဝဲဒၣ်တၢ်စိကမီၤသ့ၣ်တဖၣ်န့ၣ်နီၤ အဝဲတအဲၣ်ဒိးပာ်လီၤကွံာ်ဝဲဒၣ်တၢ်စိကမီၤဘၣ်မ့ၢ်နီၤ အဃိသတးန့ၣ်နီၤ အဝဲအံၤန့ၣ်မ့ၢ်ဝဲဒၣ်တၢ်မၤဆူၣ်ထီၣ်ဝဲဒၣ်နီၤ ပှၤထံဖိကီၢ်ဖိလၢကဆီၣ်ထွဲဝဲဒၣ် Navalny စ့ၢ်ကီးနီၤ ဒီး Navalny န့ၣ်နီၤ အဝဲတၢ်ဒုးဃာ်အီၤနီၤ စးထီၣ်လၢအဝဲဟဲက့ၤနုာ်လီၤကဒါက့ၤဒၣ်လၢ Russia နီၤ လၢအဝဲန့ၣ်လဲၤဝဲဒၣ်လၢ Germany အဆၢကတီၢ်န့ၣ် Russia ဒီးဝဲကူၣ်သံအီၤနီၤ လၢအဝဲန့ၣ်တၢ်စံးတၢ်ပျၢ်နီၤ ဒီးအဝဲဃုလၢအတီၢ်ပူၤညါန့ၣ်နီၤ အဝဲဘၣ်ဒုးဝဲဒၣ် တၢ်လၢတၢ်ဆါဟံၣ်နီၤ ဒ်သိးအသုးတသံအဂီၢ်နီၤ ဒီးအမါအီၤဒ်န့ၣ်အိၣ်တ့ၢ်လၢ Russia ပူၤ ဒီးအဝဲန့ၣ် Russia ပဒိၣ်အီၤဒ်န့ၣ်နီၤ ထံထီၣ်ဝဲဒၣ်အဝဲန့ၣ် ပတဲတၢ်လၢ probation လၢအဝဲဟဲက့ၤနုာ် Russia ပူၤတန့ၢ်ဘၣ် ဘၣ်ဆၣ်ဒီးအဝဲက့ၤနုာ်လၢ Russia ပူၤနီၤ, က့ၤတုၤလၢ airport တဘျီဃီန့ၣ် ပှၤဖီၣ်အီၤ ဒီးတဲဝဲဒၣ်နီၤ တၢ်စံၣ်ညီၣ်လၢကဘၣ်လီၤဘၣ်ဃိာ်န့ၣ်နီၤ 3 နံၣ်ဒီး 5 လါနီၤ, 3 နံၣ်ဘျဲၣ်နီၤ. အဃိသတးန့ၣ်နီၤ ပှၤစးထီၣ် protest ဝဲဒၣ်နီၤ, ဒီးပှၤ protest န့ၣ်နီၤ အိၣ်ညါလၢအကထိသ့ၣ်တဖၣ် ကထိညါမ့ၢ်နီၤ, ဒီးတၢ်လီၢ်လၢပှၤ protest သ့ၣ်တဖၣ်န့ၣ်နီၤ ပၢၤကီၢ် block ဃာ်ဝဲ ဘၣ်ဆၣ်ဒီးနီၤ ပှၤ protest သ့ၣ်တဖၣ် အဝဲသ့ၣ်သုးလီၢ်သုးကျဲဒီး အဝဲန့ၣ် စဲး protest ဝဲဒၣ်နီၤ. အဝဲအံၤန့ၣ်မ့ၢ်ဒၣ်တၢ်ဟူးတၢ်ဂဲၤလၢနီၤ အဝဲန့ၣ် Russia ကီၢ်န့ၣ်လီၤနီၤ. ဒီးတၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်နီၤ, တၢ်ကစီၣ်လၢအရ့ဒိၣ်လၢအဂၤဘၣ်သ့ၣ်သ့ၣ်ကအိၣ်ဒံးနီၤ, ဘၣ်ဆၣ်ဒီးတဟါညါအံၤ ပက cover ဘၣ်စၢၤဒၣ်ပှဲၤအံၤ, ဒီးခဲမုၢ်ဆ့ၣ်န့ၣ် ယကတဲပျးသု အံၣ်စရ့လးအတၢ်ဒုးဃုသီအဂ့ၢ်နီၤ, အဝဲန့ၣ် မ့ၢ်တၢ်လၢအလီၤလိၣ်လီၤလးဒီးလီၤထံးန့ၢ်သးဒိၣ်မးနီၤ, ယဒိကနၣ်ဒီးယကွဲးနီၣ်ကွဲးဃါဃဲဃဲနီၤ, ဘၣ်ဆၣ်ဒီးတၢ်ကစီၣ်ဟဲထီၣ်တခါတခါတခါလၢ ကြားဖြတ် ဒီး အဝဲန့ၣ် ခဲအံၤန့ၣ် ကီၢ်ပယီၤတၢ်ကစီၣ်န့ၣ်မ့ၢ်ပတဲတၢ်လဲၣ် လီၤပျံၤက့မ့ၢ်နီၤ, အဃိသတးန့ၣ် ပကအိၣ်ခိးဒိကနၣ်စၢ်ဝဲတၢ်ဆီတလဲကအိၣ်ထီၣ်ဒ်လဲၣ် တၢ်မနုၤသ့ၣ်တဖၣ်ကဆဲးမၤသးလဲၣ်မ့ၢ်နီၤ, အဲၣ်ဒိးစံးတၢ်န့ၣ် တၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်ကိးဂၤဒဲးနီၤ, ဒီးတဘၣ်သးပ့ၤနီၣ် subscribe ဝဲဒၣ် channel တဂ့ၤ, ဟ့ၣ်စ့ၢ်ကီးယၤ thumbs up နီၤ, ကွဲးလီၤစ့ၢ်ကီးဒၣ်သု comment သ့ၣ်တဖၣ်န့ၣ်တက့ၢ်နီၤ, နၤလၢအဂ့ၤကိးဂၤဒဲး, bye bye.